ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲး, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ, တိၢ်နီၣ်လိာ်သးဒီး ဖုခုၣ်ယဲၢ်ဒီးလံ. တၢ်တနံၤညါဒီး ဖုခုၣ်ယဲၢ်ကတဲပၠးဒီးဝဲဒၣ် ဘၣ်ဃးဒီးလၢဖိၣ်ဃဲအမဲာ်ဘျီၣ်တဂၤန့ၣ်နီၤ. ဖိၣ်ဃဲမဲာ်ဘျီၣ်တဂၤန့ၣ် ပကကိးယီၤလၢဖိၣ်ဃဲကၠီဘျီၣ်လီၤနီၤ, ပမ့ၢ်ကိးလၢမဲာ်ဘျီၣ်ဒီး ပှၤကဆါတလၢနီၤ, ပှၤကိးက့ၤလၢဖိၣ်ဃဲကၠီဘျီၣ်, ဖိၣ်ဃဲကၠီဘျီၣ်နီၤ. ပှၤဖိၣ်ဃဲကၠီဘျီၣ်န့ၣ် တဲဝဲဒၣ်ပှၤ စးထီၣ်လၢမၤဘူၣ်မၤဘါဝဲဒၣ်အမိၢ်ဝံၤန့ၣ် အဝဲန့ၣ်ဒုးသး အိၣ်ဝဲလၢအမိၢ်လီၢ်မိၢ်ကျဲ ပၢ်လီၢ်ပၢ်ကျဲဒုးတမုာ်လၢၤဘၣ်. ဘျီညါခဲန့ၣ်သး အဝဲဆိကမိၣ်ထီၣ်ဝဲဒၣ် ယၤတဂၤအံၤဒုး ယကဘၣ်လဲၤ ယကဘၣ်က့ၤဝဲလဲၣ်, ယကဘၣ်လဲၤလၢခိၣ်တိနါနၢလီၤ. မ့မ့ၢ်ဖဲတၢ်လီၢ်တၢ်ကျဲဝဲဒုး ယအိၣ်တမုာ်လၢၤဘၣ်. အဝဲဆိကမိၣ်ထီၣ်လၢ ထံဖိကျိလၢ အဝဲဃီၣ်လီၤဝဲဒၣ်တဘိန့ၣ်, လၢအဝဲလီၤတဲာ်လီၢ်န့ၣ်နီၤ, လၢလီၤတဲာ်လီၢ်အပၢ်ကလၤဖီၣ်ဟံးဃာ်ဂီၤန့ၣ်, ယကဘၣ်လဲၤကွၢ်ပၠးတထံၣ်နီၤ, ယကလဲၤဃုကွၢ်ပၠးဒ်မးကဘၣ်, ဒ်ယဆိကမိၣ်ဝဲ Sorry နီၤ. တဘျီညါခဲန့ၣ်သး အဝဲဆိကမိၣ်တယာ်ထံဝဲဃဲ ဃဲဃဲတချုးလၢဟါလီၤဒံးဘၣ်န့ၣ်နီၤ. ဆိကမိၣ်တယာ်ထံ ဆိကမိၣ်တယာ်ထံသး, အီၤ တၢ်န့ၣ်ယလဲၤဒီးယမိၢ်န့ၣ် ယတထံၣ်တၢ်ဘၣ်နာ်က့ဒီး ယလဲၤတၢ်ဖဲန့ၣ်ဖဲန့ၣ်ဖဲန့ၣ်, ယလဲၤတုၤဖဲန့ၣ်သး တိထံဖိကျိဒုး ဘၣ်ဒီးယလဲၤကဘၣ်ဒ်နၤ ဆိကမိၣ်ဝဲ တဘျီညါခဲန့ၣ် အဝဲလဲၤ အဝဲဒၣ်န့ၣ်နီၤ ကၠီထီၣ်ဒီး မ့ၢ်တဘိၣ်နီၤ, ဘၣ်ဃးလၢကတိၢ်ကပၢၤဒုးတမၤလၢၤဘၣ်နီၤ, ဘိၣ်ဒီးမ့ၢ်တဘိၣ်န့ၣ် ဘိၣ်ဝဲဒၣ်လၢ တီဝဲလၢအီၣ်ကူညီတသီခီခံသီခီက့ၤဘၣ်ဒီးနီၤ. ပှၤဘိၣ်ထီၣ်ဝဲမ့ၢ်တဘိၣ်တဃဲၤတဘ့ၣ်န့ၣ် လဲၤဝဲဒၣ်န့ၣ် လဲၤတယာ်ထံ, လဲၤတယာ်ထံန့ၣ်နီၤ, လဲၤတယာ်ထံ ဟးကွၢ်သ့ၣ်ဟးကွၢ်ပှၢ် ကွၢ်ကွၢ်နီၣ်တၢ်ဒုး ကွၢ်နီၣ်တၢ်တဘၣ်ဘၣ်နီၤ. ပှၤစးထီၣ်မ့ၢ်ဖဲအဝဲလဲၤဝဲဒၣ်မဲာ်ချံတၢ်ထံၣ်တၢ်န့ၣ်နီၤ, တယာ်တၢ်ဒုးတယာ်တၢ်တအဲၣ်ဘၣ်ဒိၣ်ဘၣ် အဝဲလဲၤတယၢၢ်ဝဲဒၣ်န့ၣ်နီၤ. အဝဲလဲၤတယၢၢ် လဲၤတယၢၢ် လဲၤတယၢၢ် ပှၤတၢ်ဘၣ်ယီၤလီၢ်န့ၣ် ပူတီ ပူတီ ပူတီက့ၤနၤနီၤ. ပှၤဒ်သိးဒီးဘၣ်ဒီးတၢ်ကနဲၣ်အကျိၤ တၢ်ကနဲၣ်အကျဲက့ၤနီၤ. ပှၤဘျီညါခါန့ၣ် လဲၤ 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 လဲၤတုၤဝဲဒၣ်လၢထံဖိကျိလၢအဝဲ ယီၢ်လီၤဝဲဒၣ်တဘိန့ၣ်နီၤ. ပှၤကွၢ်ဝဲဒၣ်ဒုး ဒ်သိးလၢ ယဟဲလၢညါဒီးဘၣ်ဒီးယအိၣ်ဒံးမး တၢ်ယလီၢ်အိၣ်ဒံးမးနၤ ဘၣ်မ့ၢ်ယၤမ့ၢ်ယၤဘၣ်ခွါ ဒ်သိးဘၣ်ယၤဒီးယဆ့ၣ်နီၤဘၣ်ယၤဒီးဆ့ၣ်နီၤဘၣ်ယၤလၢဖျိခိၣ်အံၤန့ၣ် အဝဲနီၣ်ဝဲဒၣ်န့ၣ် အဝဲတယာ်ထံဃဲဃဲအါ ဘၣ်ဒီးကမ့ၢ်နၤ ဘျီန့ၣ် အဝဲဆ့ၣ်နီၤအိၣ်ဘှံးဒီးဖဲအလီၢ်န့ၣ်တပျၢ်ဖိနီၤနီၤ တယာ်ထံတၢ်ဃဲ ဃဲဃဲနီၤ. အဝဲမၤဝဲဒ်သိးဒီးအလီၢ်လီၢ်န့ၣ်လီၤနီၤ ပျၢ်မဲာ်ပျၢ်နါတၢ် အီထံအီနိၣ်နီၤ တုၤဒီးထံဖိကျိလီၤ. ပှၤတုၤလီၤဖဲထံဖိကျိန့ၣ် တၢ်လဲၤတယာ်လဲၤတယာ်န့ၣ် ပှၤမုၢ်ဃ့ၢ်လီၤညီက့ၤနၤတဲဝဲ တမ့ၢ်လၢမုၢ်ဃ့ၢ်လီၤဘျီဒုးတၢ် အဝဲဆ့ၣ်နီၤအိၣ်ဘှံးတပျၢ်အီၣ်လုၢ်ထံအီၣ်လုၢ်နိဘျီဒုးဝဲအီၣ်ဝဲဒၣ်မုၢ်ဆွံဝဲန့ၣ်နီၤ. အီၣ်ဝဲဒၣ်မုၢ်ဆွံတပျၢ်ဖိလီၤဒုးတၢ် အဝဲတကၢထီၣ်ခံဒီးလဲၤလီၤဃီဒီးထံဖိကျိန့ၣ်နီၤ. လဲၤလီၤဃီ လဲၤလီၤဃီ လဲၤလီၤဃီထံဖိကျိန့ၣ် လဲၤတယာ်ထံ လဲၤတယာ်ထံနီၤ ထံဖိကျိန့ၣ် ဘၣ်ယၤဒုးယလီၤဃီနၤ တၢ်ယထီၣ်ဃီဒုးတမ့ၢ်ဘၣ် ယလီၤဃီလီၤ. ဘျီညါခဲန့ၣ် အဝဲလီၤဃီဒီးလံ လီၤဃီ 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 ပှၤ ပှၢ်ဒီးကွၢ်လီၤတလ့ လံတဖျၢၣ်ခိၣ်တၢ်ဖုၣ်ကမၢၤ မ့ၢ်လီၤတဲာ်ဒုးသံဝဲဒီးတၢ်အံၤ ပှၢ်ယဟဲယလီၤတဲာ်န့ၣ် ဘၣ်ဒီးလံတဖျၢၣ်ခိၣ်အံၤယၤနၤတၢ်အံၤ အဝဲတရံးဝဲလၢန့ၢ်ပာ်ဒုးပှၤလံတရံးတသ့ဘၣ်နၤ, အဝဲတရံးလၢပှၤတရံးတသ့ဘၣ်ဒ်သိးဒီး လံလီၤတၢ်မတီၢ်ခိၣ်န့ၣ် အိၣ်တမတီၢ် တမတီၢ် တမတီၢ်ယနၤ. ဘျီန့ၣ် အဝဲလီၤဝဲဒၣ်န့ၣ်နီၤ အဝဲလီၤဝဲတကုကု တကုကု ကယီယီ ကယီယီန့ၣ်နီၤ, လီၤဝဲကယီယီ ကယီယီတၢ်, အဝဲထံၣ်ဝဲဒၣ်လၢအဘီနီၣ်ထိးလၢအလီၤတဲာ်လၢညါန့ၣ်နီၤ. ပှၤဘီနီၣ်ထိးတဘိဒုးလီၤဂာ်မးလၢယထိးလၢယနီၣ်ဘၣ်ဒၣ်ကီၢ်လၢညါခါဒီးအဘိန့ၣ်နၤတဲဝဲ, တၢ်အဝဲန့ၢ်ထီၣ်ဒုးဖုလဲၣ်ဖုသူဝဲဖီၣ်ဝဲထီၣ်ထံၣ်ဃီဒုးဒ်သိးဒီးကစၢ်စုလီၤနီၤနီၤ. ပှၤတၢ်ဒုးဘၣ်ဒီးယဟဲလီၤတဲာ်ဒုးကဘၣ်မ့ၢ်လံတဖျၢၣ်အံၤ ဆိကမိၣ်ဝဲဒၣ်. ဘျီခါန့ၣ် ဝဲဟံးထီၣ်န့ၢ်အဘီနီၣ်ထိးလီၤဒုးလဲၤလီၤဝဲဒၣ်န့ၣ်နီၤ လဲၤလီၤကယီကယီလီၤနီၤ. လဲၤလီၤ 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 ပမ့ၢ်တဲလၢဖုၣ်န့ၣ်တုၤဝဲဒၣ်လၢလ့ခီၣ်ထံးန့ၣ်နီၤ. တဲဝဲဒၣ်တုၤဖဲလ့ခီၣ်ထံးန့ၣ် ထံကျိတဘိန့ၣ် စးထီၣ်မ့ၢ်လၢအဝဲဟဲဆ့ၣ်နီၤတုၤဝဲန့ၣ်နီၤ ထံကျိဘိန့ၣ် ကဲဝဲဒၣ်ဒ်သိးဒီးထူယီၢ်န့ၣ်နီၤ. ဘၣ်ဃးဒီးလၢ လၢကပၤထံဖိကျိကပၤယၢ်ပၤယၢ်ပၤန့ၣ် အိၣ်ဝဲဒၣ်လါဟ့လီၤနီၤ. ထံဖိကျိဖိန့ၣ် အိၣ်ဒၣ်ဘီကွံာ် ထံဖိကျိဖိန့ၣ် လၢစးထီၣ်မ့ၢ်ဖဲအဝဲဟဲဆ့ၣ်နီၤအီၣ်လုၢ်ထံန့ၣ် ထံဖိကျိဖိန့ၣ် အယီၢ်ထီလီၤနီၤ. အဝဲဟဲလီၤတစဲးဒီးဘီဒိၣ်ထီၣ်တစဲး, ဟဲလီၤတစဲးဒီးဘီဒိၣ်ထီၣ်တစဲး, ဟဲလီၤယီၢ်တစဲးဒီး အဃၢထံန့ၣ် လါဒိၣ်ထီၣ်တစဲးလီၤနီၤ. ဘျီန့ၣ် အဝဲဟဲလီၤ ဟဲလီၤ ဟဲလီၤတုၤဖဲကွံဖးဒိၣ်လၢပူၤဘျီဒီး ပိာ်ကွၢ်ဝဲဒၣ် ဖဲလ့ခီၣ်ထံးထံလီၤဆူန့ၣ် အိၣ်ဝဲဒၣ်ဒီးကွံဖးဒိၣ်တဖျၢၣ်နီၤ. ကွံန့ၣ်တဒိၣ်ဒ်တဒိၣ်ယံၤဘၣ်နီၤ, အိၣ်ဒၣ်ဖဲ အပျၢ် 10 ဝးဝးလီၤနီၤ. အလဲၣ်န့ၣ် အယီၢ်ဒီးအိၣ်တၢ်သၢပျၢ်လွံၢ်ပျၢ်ကန့ၣ်လီၤ. တၢ်ထံဖိကျိဖိန့ၣ် အဆံးဒီး အဆံးယါန့ၣ် ပမ့ၢ်ဘၣ်တဲလၢ ကွံထံဖိကျိဖိန့ၣ် အဒိၣ်ကွံဒီးဒိၣ်ကတၢၢ်တၢ်တဖျၢၣ်လီၤနီၤ. ထံလီၤဆူဝဲရဲၣ်ရဲၣ်ရဲၣ်န့ၣ် ပိာ်ကွၢ်ဒီး ဘၣ်ဃးဒီးလၢကွံတဖျၢၣ်ဒီး ပှၤဒ်သိးမးဒီးထူထံန့ၣ်နီၤ, အိၣ်ဝဲဘီဟီၣ်လီၤနီၤ. ပှၤကွၢ်ဒီးလၢ လၢကပၤခီန့ၣ် အိၣ်ဝဲလါဟ့ သ့ၣ်ဖိဝၣ်ဖိမတၤန့ၣ်နီၤ, ကွၢ်ဒီး ယၢ်ပၤ ယၢ်ပၤအိၣ်ဝဲလါဟ့ လါဒီး ပိာ်ဝဲဆ့ၣ်နီၤကွၢ်တၢ်ဖဲန့ၣ်တၢ်ပျၢ်နီၤ, ဆ့ၣ်နီၤတယၤထံၣ်ဝဲတၢ်န့ၣ် ပှၤလၢဖိလ့ဖိလၢဒီးအိၣ်မးလါဟ့လါ ဘၣ်ဃးလၢထံတဘိဒီး အိၣ်မးဘီဟီၣ်လါ ပှၤဂၤတဲဆွ့ယီၤဒ်တၢ်အံၤလီၤ ဘၣ်ဒီးဆိကမိၣ်ဝဲ ပှၤဝဲဒီးတၢ်လၢတၢ်ပှဲၤတၢ်ထိးတၢ်တီၤဒီးကဘၣ်အိၣ်ဒီး ဆိကမိၣ်ထံဖိကျိဝဲအံၤဒီး ပှၤအိၣ်နာ်က့ဒီးအဝဲတမၤဘၣ်နီၤ, တမၤဘၣ်ဘျီဒီး တၢ်မၤတသ့နီတကၠိၢ်နီၤ, ဒ်သိးဒီးတၢ်သ့တၢ်ဘၣ်တအိၣ်ဘၣ်န့ၣ် ဘျီန့ၣ် အဝဲတယာ်ထံဒီးလၢ ယလီၤတဲာ်န့ၣ် ယပၢ်ဖီၣ်ယၤန့ၣ်, ယပၢ်ဖီၣ်ယၤန့ၣ် ယပၢ်န့ၣ်က့ၤကျဲဖဲလဲၣ်န့ၣ်နီၤ. ဘျီန့ၣ် အဝဲဆ့ၣ်နီၤတယာ်ထံဒီးဖဲကွံဖျၢၣ်န့ၣ်တပျၢ်လီၤနီၤ. ဆ့ၣ်နီၤတယာ်ထံန့ၣ် အါ ယပၢ်န့ၣ်ကဘၣ်က့ၤထီၣ်က့ၤတၢ်တလိၣ်အံၤ, အဝဲဟးတရံးဝဲဝးဝးဝးနီၤ. ပှၤတဘျီန့ၣ် အဝဲအီလီၤထံလၢဘျဲဘျဲဘျီဒုးတၢ် မၤကၠီၣ်ဝဲစု မၤကၠီၣ်ဝဲအခီၣ်န့ၣ်နီၤ. မၤကၠီၣ်ဝဲစု မၤကၠီၣ်ဝဲအခီၣ်ဝံၤဘျီဒုး ဝဲထီၣ်ဝဲဒၣ်ဖဲ ဒ်သိးဒီးအပၢ်က့ၤထီၣ်ကၠီၤန့ၣ်လီၤနီၤ. အဝဲက့ၤထီၣ်ဖၠၣ် က့ၤထီၣ်ဖၠၣ် က့ၤထီၣ်ဖၠၣ်တပျၢ်ဖိလီၤန့ၣ် တုၤဝဲဒၣ်လၢ ဖုဝါတရီၢ်န့ၣ်လီၤနီၤ. တုၤဝဲဒၣ်လၢဖုဝါတပၢ်န့ၣ်တရီၢ်လီၤဒုးတၢ် အဝဲထံၣ်ဝဲဒၣ် တရီၢ်တဖျၢၣ်န့ၣ်ဒီး ယကွၢ်ဒ်သိးဒီး ဖုဝါတပၢ်န့ၣ် ဒ်သိးတၢ်လီၢ်လိၣ်ဒိၣ်ဖးလီၤဂာ်ညါကဲကွၢ်ဝဲ ဒ်သိးဒီးဖုဝါတပၢ်န့ၣ်လီၤဘၣ်ဒီးနီၤ ဖုဝါတပၢ်အံၤဒုး ကဘၣ်အိၣ်တရီၢ်ဝဲအံၤလီၤ. ယကွၢ်ကၠိဒုးတၢ်လီၤဂာ်ဒိၣ်မး အါ မ့ၢ်ဒုးမ့ၢ်ဒုး ယကလဲၤကွၢ်တၢ်တုၤ ဘျီန့ၣ် အဝဲလဲၤကွၢ်ဝဲဒၣ်န့ၣ် လဲၤကွၢ် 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 ပှၤလဲၤကွၢ်ဝဲဒုး တၢ်လီၢ်တၢ်ကျဲဒုးမ့ၢ်နၤ, မ့ၢ်လၢယမဲာ်ဒုး မ့ၢ်လၢအကဒါဒုးတမ့ၢ်ဘၣ်နီၤ. ယကွၢ်ဒုးတၢ်လီၢ်တၢ်ကျဲဒ်သိးလၢ ယဟဲအိၣ်ဘၣ်လၢညါဒုးမ့ၢ်နၤ, ဒ်သိးလၢတၢ်လီၢ်ဒုး ကဆီတလဲသးဒုးဘၣ်ဒီးတမ့ၢ်ဘၣ် အဝဲဆိကမိၣ်ဝဲ ဖုဝါန့ၣ် တဲဝဲဒၣ်ဘၣ်လၢ ဖုဝါကစၢ်န့ၣ်တအိၣ်ဘၣ်နီၤ. ဖုဝါကစၢ်န့ၣ် ဘၣ်လၢအကစၢ်န့ၣ် ဟးစံၣ်လီၤခါသံၣ်လၢ်အံၤနီၤ. ကစၢ်ဟးစံၣ်လီၤခါသံၣ်လၢ်လီၤဒုး ပှၤအဝဲလဲၤထီၣ်ဝဲဒၣ်လၢ အတရီၢ်ပူၤန့ၣ်နီၤ, လၢအဖၠၣ်ပူၤန့ၣ်ဒီး လဲၤထီၣ်ဝဲဒၣ်လၢအဖၠၣ်ဘျီဒုးတၢ် ကွၢ်ဝဲဒၣ်တၢ်လီၢ်တၢ်ကျဲကျါဒုးမ့ၢ်နၤ, ဒ်သိးလၢတၢ်ဟဲလဲၤထီၣ်ဖီထံ ဒ်သိးထံဒၢမနုၤဒုးမ့ၢ်နၤ တလိၣ်ဃီလဲၣ်. ဘျီန့ၣ်တၢ် အဝဲလဲၤကွၢ်လၢကတိၢ်ခိၣ်ပၢပူၤမနုၤဒုး ပှၤ ဖုဒုးတအိၣ်လၢၤဘၣ်ဒုး တဘျုးသီလံ, ကွၢ်လၢအလီၢ်ဒုး ပှၤဖုဒီးကဘၣ်ဟးခါသံၣ်လၢ်လီၤ. ဟးခါသံၣ်လၢ်နာ်က့ဒုး ယဟဲတုၤဘၣ်လံဒုး ယကမၤစံမၤပျီကွံာ် ဘၣ်ဃးဒီးအဖၠၣ်ခီၣ်ထံးတရီခီၣ်ထံးအီၤဒုး သ့ၣ်လၢအူလီၤဝဲလၢအူလီၤလံ. တဘျီန့ၣ်တၢ် အဝဲစံၣ်လီၤခွဲဝဲဒၣ်ဖၠၣ်ခီၣ်ထံးန့ၣ် စံၣ်လီၤခွဲဝဲဒၣ်သ့ၣ်လၢအူန့ၣ် တပူတပူတပူဘျီဒုးတၢ် ဒွဲၣ်ပျီထီၣ်ဝဲဒၣ်န့ၣ်နီၤ, ဒွဲၣ်ပျီထီၣ်ဝဲဒၣ်ဝံၤဘျီဒုးတၢ် ဝဲလဲၤအီလုၢ်ထံလဲၤအီလုၢ်နိနီၤ, လဲၤအီလုၢ်ထံလဲၤအီလုၢ်နိဘျီဒုး မုၢ်ဘၣ်လီၤမုၢ်ခံးလီၤထီၣ်လံနီၤ, ဝဲကလဲၤက့ၤဖီထံဖီနိမနုၤ လဲၤက့ၤဖီထံဖီနိလီၤဒုး ပှၤ အဝဲလဲၤဖီထံဖီနိ ဒွဲၣ်ဒၣ်ပနဲပကးတၢ် ဝဲဘါထုကဖၣ်ဝဲဒၣ်တပျၢ်ဘျီဒုး ဝဲလဲၤဖီမ့ၤန့ၣ်နီၤ, ဖီထီၣ်ဝဲဒၣ်မ့ၤန့ၣ် ဖီမ့ၤဖီတဂၤ တၢ်အိၣ်တဂၤနီၤ, ဖုဝါဟီဒုးတဟးက့ၤဒံးဘၣ်နီၤ, ပှၤဝဲဖီမ့ၤအီၣ်မ့ၤဝံၤလီၤဒုးတၢ် အဝဲမံဝဲဒၣ်န့ၣ်နီၤ, မံ မံ မံပၢၢ်တုၤဒီးလၢမုၢ်ဝါန့ၣ်နီၤ, ပၢၢ်တုၤလၢမုၢ်ဝါလီၤဒုး လိၤလိၤလၢ ကဖီမ့ၤန့ၣ် ဝဲဘါတၢ်တပျၢ်ဘျီဒီး ဝဲဖီအီၣ်ဒီးမ့ၤန့ၣ်နီၤ. ပှၤဝဲလဲၤတၢ်မုၢ်ဝါထီၣ်န့ၣ် ဘၣ်ဒီးလၢဖုဝါန့ၣ် အဝဲလဲၤခးသ့ၣ်လးတၢ်န့ၣ် တနွံန့ၣ်ပှဲၤထီၣ်လံက့နီၤ. ဒီးအဝဲအီၣ်မ့ၤဝံၤဒီး ဖုဝါန့ၣ်ဟဲက့ၤတုၤလီၤနီၤ. ဖုဝါန့ၣ်ဟဲက့ၤကွၢ်ကၠိဝဲအံၤ ဟ့ၣ်ဒီးမုၢ်အိၣ်ခုၣ်ထီၣ်လၢသးဖၠၣ် ဒီးမတၤတဂၤဟဲလၢသးဖၠၣ်တဂၤလဲၣ်နီၤ. လၢခံလၢညါဒီး သးတထံၣ်ပှၤဟဲပှၤက့ၤနီတဘျီဘၣ်. ဘၣ်ဃးလၢတၢ်လီၢ်ဝဲအံၤန့ၣ် နီၤ ပှၤဟဲတဂၤဒီး ပှၤမ့ၢ်ပှၤဖးလီၤဆီညါ ပှၤမ့ၢ်ပှၤဖးကနးညါ ပှၤကညီလၢကလီကလးဒ်တထံၣ်နီတဘျီဘၣ်. ယကက့ၤကွၢ်တဘျီ ဘျီခဲန့ၣ် ဖုဝါန့ၣ်က့ၤကွၢ်ဝဲန့ၣ်နီၤ. က့ၤကွၢ် က့ၤကွၢ် က့ၤကွၢ်တၢ် ဘၣ်လၢဖိၣ်ဃဲကၠီဘျီၣ်န့ၣ် အဝဲအီၣ်မ့ၤဝံၤလၢအဝဲမံနီၤ မံနီၤအိၣ်ဘှံးနီၤ မံနီၤအိၣ်ဘှံးအိၣ်သးလၢ တီၤလီၤသးလၢကစံၣ်လီၤဒီးနီၤ. ဖိၣ်ဃဲကၠီဘျီၣ်န့ၣ် ဟိးထီၣ်ဘျီဒုးတၢ် အဝဲထံၣ်ဝဲလၢဖုဝါဟဲက့ၤန့ၣ်နီၤ. ဖုဝါန့ၣ်ဟဲက့ၤဃီလံဧါ လဲၤဖဲလဲၣ်ဖုဝါ. ဖုဝါတဲအီၤ တၢ်မဟါတဟါခီန့ၣ် ယလဲၤခးသ့ၣ်လးလၢပှၢ်ပူၤန့ၣ် ပၢဒီးနဟဲတုၤဒီးလံဧါ, သးဟဲတုၤလံ တဲဝဲဒၣ်. ဒီးနက့ၤကွၢ်ပယီၤနမိၢ်မၤသးယါလီၤ ဖုတဲ. ယမိၢ်ဒုးတၢ်အိၣ်သးဂ့ၤမး တဲဝဲ တၢ်မ့ၢ်သးခါအံၤဒုး ယမိၢ်ဒုးက့ၤကဒါယၤလံ တဲဒီးယဘၣ်အိၣ်က့ၤတဂၤလီၤ. ဒီးယအိၣ်က့ၤတဂၤဒုးလၢယမိၢ်လီၢ်ခံန့ၣ် ယအိၣ်တမုာ်ဘၣ်ခီဒုး ယကဟးဝဲဒၣ်န့ၣ်. ယဟးဘျီဒီးယနီၣ်ထီၣ်ဘၣ်လၢ နၤဒီးယဟဲဆိကမိၣ်သးလၢယကဟဲအိၣ်က့ၤဒီးနၤ အိၣ်ဒီးဖုတဲ နမ့ၢ်ဟဲအိၣ်ဒီးယၤဝဲဒီး နဟဲအိၣ်သ့ တဲဝဲဒၣ် တၢ်မ့ၢ်သး နမ့ၢ်ဟဲအိၣ်ဒီးဖုဂီၤဒီး တမူသကိးတအိၣ်ဘၣ် နဘၣ်အိၣ်ဒီးဖုခံဂၤလီၤ. သးဝဲဒၣ်န့ၣ် တလိၣ်မူလိၣ်တကိးဘၣ် သးအိၣ်ခံဂၤသ့ၣ်သးအိၣ်သ့ သးအိၣ်တဂၤသ့ၣ်သးအိၣ်သ့လီၤ တဲဝဲ. နတၢ်ကလုၢ်မ့ၢ်လီၤန့ၣ်ကဲလံ ဘၣ်ဃးလၢပှၤယါဘျါကူဆါယါဘျါက့ၤန့ၣ် နၤလီၤ တဲဝဲဒၣ် သးဟဲလူၤက့ၤဝဲဒၣ် ဘၣ်ဃးဒီးလၢသးပာ်လၢသးမိၢ်သးပၢ်ယဲလီၤ သးမိၢ်လၢအသီသးပၢ်လၢအသီ တဲဝဲဒၣ်. ဖုဝါတဲအီၤဂ့ၤလံ မ့ၢ်နတၢ်ဆိကမိၣ်မ့ၢ်တကမၣ်ဘၣ်ဒီး ဂ့ၤဒၣ်တၢ်လၢနဂီၢ်လီၤ ဖုတဲ. မ့မ့ၢ်လၢခါအံၤဒုး တၢ်ဆၢကတီၢ်ဒုး အိၣ်ဒုးတအိၣ်ဒုးဒိၣ်ဒိၣ်ဘၣ် ဖုတဲ တၢ်မ့ၢ်သးလၢအိၣ်တၢ်လၢ နကဘၣ်မၤက့ၤဝဲဒၣ်တၢ်ဘူၣ်တၢ်ဘါ တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့ ဘၣ်ဃးလၢ လံာ်ဖိလဲၢ်ဖိမတၤ ဘၣ်ဃးဒီးလၢတၢ်အူတၢ်ပီ ဘၣ်ဃးဒီးလၢတၢ်ပဲာ်တၢ်ကျီတၢ်ဆဲးတၢ်ခး နၤဒုးနတသ့တၢ်နီတမံၤဘၣ် ခါဆူညါန့ၣ် ဘၣ်ဖဲနဒိၣ်တုာ်ခိၣ်ပှဲၤ ခါဆူညါဒုး နကဘၣ်အိၣ်ဒီး နချံနစၢၤ နကဘၣ်အိၣ်ဒီး ဖီနသး ဖုဝါန့ၣ်တဲအီၤ ဖုဝါဧၢ တဲဝဲဒၣ် တၢ်လၢပအိၣ်လၢမံၤခိၣ်ပှၢ်လၢ်ကျါယါအံၤဒီး ပချံပစၢၤ ပချံပသၣ်ကအိၣ်ဝဲလဲၣ် ပဆွေပမျိုး ဖုတဲအီၤ တဘၣ်ကိၢ်ဘၣ် တၢ်လံ တၢ်လၢကပၢၤအိၣ်န့ၣ် အခိၣ်ကၢၢ်အိၣ်လီၤ တဘၣ်ကိၢ်ဘၣ် တဘၣ်တိၢ်ဆိကမိၣ်ဘၣ် တၢ်လၢအခါမ့ၢ်ဘၣ်န့ၣ်ဟဲဝဲလီၤ. အိၣ်ဒီးမ့ၢ်ကန့ၣ်တကန့ၣ် တဘျီညါခဲန့ၣ် အိၣ်ဒီးဖုဝါဖဲန့ၣ် ပှဲၤနံၤပှဲၤသီလဲၣ် ဘျီန့ၣ် ဖုဝါန့ၣ် စးထီၣ်ဝဲဒၣ်တၢ်ရဲၣ်တၢ်ကျဲၤလၢ တၢ်ကဖံးလိမၤလိဝဲန့ၣ်နီၤ. တဘျီညါခဲန့ၣ်တၢ် ဖုဝါန့ၣ် တဲဝဲ တၢ်လံၤဧၢ ခဲဂီၤကီၢ်တနံၤဒုး ဘၣ်ဃးဒီးလၢဖုဒုးကမၤလိဝဲဒၣ်နၤ တဲဝဲဒၣ်. ဒီးဖုနမ့ၢ်မၤလိဟီဒီးမၤလိယၤ တဲဝဲဒၣ်. သးဝဲဒၣ်ခီဒုး သးအဲၣ်ဒိးမၤလိတၢ်က့ၤ တဲဝဲဒၣ် ဘၣ်ဃးဒီးလၢတၢ်ပဲာ်တၢ်ကျီတၢ်ဆဲးတၢ်ခးတၢ်ဖျဲးတၢ်ချ့ဒုး တၢ်သ့ၣ်တဖၣ်န့ၣ် တဘၣ်ကိၢ်ဘၣ်ဖုတဲ. တဘျီညါခဲန့ၣ်တၢ် အဖုန့ၣ် ပာ်လီၤဝဲဒၣ်နီၤ အဝဲထၢန့ၢ်ဝဲဒၣ်လၢဝၣ်န့ၣ်နီၤ မၤဆိဝဲဒၣ်လၢဝၣ်နီၤ ဒီန့ၣ်နွံဘ့ၣ်နီၤ ဒီန့ၣ်နွံဘ့ၣ်န့ၣ် ပှၤမၤဆိဝဲကျီန့ၢ်ဝဲလၢဝၣ်န့ၣ် ထၢန့ၢ်ဝဲကနၤအံၤလီၤ. အခိၣ်ဒုးကၠူဖျ့ၣ်ယဲလီၤ. တဘျီန့ၣ်တၢ် ဖုဝါန့ၣ်မၤလိဘၣ်န့ၣ် ပှၤဝဲကညီကၠီဘျီၣ်န့ၣ် ဘၣ်ဒီးမဲာ်ချံ မဲာ်သၣ် မဲာ်ဖျဲၣ်သးချ့ယဲလီၤနၤ. မၤလိနၤ ဖုမၤလိန့ၣ် တဲဝဲဒၣ်ပှၤ တအါနံၤအါသီယဲဖုနၤ, တနံၤဒီးခံနံၤန့ၣ် ပှၤသ့မုၢ်နီၢ်လီၤနီၤ. တုၤမ့ၢ်လၢသ့မုၢ်နီၢ်ဘျီဒုးတၢ် အဖုတဲအီၤဘၣ်ဃးလၢ တၢ်ဖံးလိမၤလိတၢ်တမျိုးအံၤန့ၣ် အအံၤန့ၣ် ခါဒုးနမၤဒုးသ့ထီၣ်လံ, သ့ကနၤလံ, ပကမၤကလၢဃဲမုၢ်နီၢ်လီၤ. အၢဒီးမၤယၤ ဖုတဲဘၣ်နီတမံၤဝဲလဲၣ်. ဘျီညါခဲန့ၣ်တၢ် အဖုမၤပျးလၢဃဲနီၢ်ကီၢ်လီၤနၤ. ဘျီညါခဲန့ၣ် ကျီဝဲဒၣ်နၤ ဖုန့ၣ် ဖုန့ၣ် ဖုန့ၣ်ဖးသ့ညါယဲလီၤနီၤ. ကျီညါန့ၣ် ကျီကျံကျါ ကျံကျါ ကျံကျါနီၤ. တၢ်ကျံကျါကျံကျါန့ၣ် ခဲကီးသုဆိကမိၣ်လၢတရူး စးလဲးမ့ၢ်ဘၣ်နီၤ. တၢ်လၢပျၢၤနီၤ. တဘျီန့ၣ် ပှၤဖုကျီ ကျီ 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 ပှၤတဘၣ်နီတထံၣ်ဘၣ်နီၤ, တမုၢ်ထူၣ်န့ၣ် စးလီၤတမုၢ်အဃီ တမုၢ်ထူၣ်န့ၣ် တဘၣ်နီတထံၣ်ဘၣ်. အီ ယလံၤဒုး သ့ဒၣ်တၢ်တမီၢ်အံၤလီၤ. တၢ်လံၤဧၢ, ဘၣ်ဃးဒီးလၢ နၤဒုး ဘၣ်ဃးလၢတၢ်ပဲာ်တၢ်ကျီပၤဒုး ဖုနာ်အီၣ်ဘူၣ်လံ တဲဝဲဒၣ်. သ့ၣ်ညါဘၣ်န့ၣ် ဖုတဲနာ်အီၣ်မ့ၢ်ဘူၣ်ဃီဒုး ဒီးကိးညါဝဲ. အါ ဖုတဲအီၤအိၣ်ဒံးတမံၤဒံး ခဲဂီၤခီတနံၤ ဘၣ်ဃးဒီးလၢတၢ်ခးနၤဝဲ အၢ ဒီး ဘၣ်ဃးတၢ်ခးဒီးတၢ်ခးယါဖုဘၣ်နီတမံၤဝဲလဲၣ် တဲဝဲဒၣ်. ပဝဲဒၣ်ဒုး ဖုမ့ၢ်အဲၣ်ဒိးမၤလိပှၤဒုး ပအဲၣ်ဒိးသ့ယဲဒီး အါ ဖုဒုးအဲၣ်ဒိးမၤလိနၤဝဲဒီး ခါဆူညါန့ၣ် တဲဝဲဒၣ်. ခါဆူညါန့ၣ် နကကဲဝဲဒၣ်လၢပှၤတၢ်သ့တၢ်ဘၣ်အိၣ်က့ၤ ဒီးလၢတၢ်လၢနတသ့နတဘၣ်ဘၣ်, ဒီးနတၢ်တအိၣ်နတၢ်တယၢၤဘၣ်န့ၣ် ပှၤကညီလၢကပာ်ဒိၣ်ပာ်ထီနၤ, ကယူးယီၣ်ပာ်ကဲနၤ နတအိၣ်ဘၣ် ဖုတဲ. ပှၤထံၣ်ဝဲဒၣ်လၢနဖှီၣ်နနး နတၢ်တအိၣ်နတၢ်တယၢၤဘၣ်န့ၣ် ပှၤကညီတဂၤမးလၢတတဲဒၣ်လၢနၤဘၣ်, ပှၤကညီတဂၤလၢကပာ်ဒိၣ်ပာ်ထီနၤန့ၣ်တအိၣ်ဘၣ်. နမ့ၢ်သ့ယဲၢ်ပကိးတၢ်ကူၣ်ဘၣ်ကူၣ်သ့ လံၤဖိလဲၢ်ဖိ တၢ်ပဲာ်တၢ်ကျီ တၢ်ဆဲးတၢ်ခး တၢ်အူတၢ်ပီနၤန့ၣ် ဘၣ်တဘၣ်န့ၣ် နဟးထီၣ်ဟးလီၤ, နပှၤကညီသ့ၣ်ကကိးနၤလၢသရၣ်ကအိၣ်, ပှၤကိးနၤလၢ တၢ်ခိၣ်တၢ်နၢ်သ့ၣ်ကအိၣ်, ပှၤကညီယူးယီၣ်ပာ်ကဲနၤန့ၣ်ကအိၣ် ဖုတဲ. အၢ ဒီးဖု နမ့ၢ်ဟ့ၣ်ယၤတၢ်ကူၣ်ဘၣ်ကူၣ်သ့တဒူၣ်န့ၣ်ဒုး ဆူမဲာ်ညါဒီးဘၣ်ဃးဒီးလၢ သးကဟးကူဟးယါဘျါပှၤကညီယဲမး, ဒ်သိးဒီးသးမ့ၢ်ထံၣ်လၢပှၤကညီအ့ၣ်လိာ်ကၠီၤက့ၤလိာ်သး ဒီးတၢ်ဒုးတၢ်ယၤမတၤသ့ၣ် သးကမၤစၢၤသးကသ့ကသ့. အဃိဒီးဖုတဲအီၤမ့ၢ်တၢ်တဒူၣ်ဒုး ဖုဟ့ၣ်နၤမ့ၢ်ဝံၤဒုး နမ့ၢ်အဲၣ်ဒိးမၤစၢၤ ဟးမၤစၢၤဒီးမၤစၢၤသ့လံ. တဘျီန့ၣ် မုၢ်ဝါထီၣ်ဒီးတနံၤဘျီန့ၣ် အဖုန့ၣ်မၤလိဒီးဘၣ်ဃးလၢတၢ်ခးန့ၣ်နီၤ. ပှၤခး ခး ခး ခးဝဲဒၣ်န့ၣ် ပှၤခးတဘၣ်ဘၣ်နီၤ. တၢ်ဒ်သိးဒီးနခးအသီခါဒီးနခးတဘၣ်ဘၣ်နီၤ. မ့မ့ၢ်လၢနခးမ့ၢ်ယံာ်ထီၣ်ယံာ်ထီၣ်ဒီး နစုမ့ၢ်သံလီၤန့ၣ် နခးကဘၣ်ယဲလီၤနီၤ. ပှၤဖဲခးသီခါဒီးခးချံန့ၣ် တဲဝဲဒၣ် သ့ၣ်ဒီထူၣ်န့ၣ်တဘၣ်ဘၣ်နီၤ. ဘျီညါခဲအံၤန့ၣ် သိးပျၢ်န့ၣ်ဒုး ပျၢ်ဒုး ဒီမီၢ် ခံမီၢ်သၢမီၢ်နီၤ, ခံမီၢ်သၢမီၢ်န့ၣ် ခး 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 ခးန့ၣ်လၢသိး ပှၤအဖုတဲအီၤ တၢ်လၢတၢ်ခးန့ၣ် တဘၣ်ခးယါန့ၣ်ဘၣ် ဖုတဲ, တၢ်လၢချံန့ၣ် နခးန့ၣ် နဘၣ်ဆ့ၣ်ကၠိခိၣ်န့ၣ် ဖဲမ့ၢ်ဖဲနကခးတၢ်န့ၣ် တၢ်ယံၤတုၤန့ၣ်န့ၣ် နဘၣ်ထိၣ်န့ၢ်တုၤန့ၣ်, တၢ်မ့ၢ်ယံၤတလဲနဘၣ်ထိၣ်န့ၢ်လၢတပျၢ်ညါ ဖုတဲ, တၢ်မ့ၢ်ဘူးန့ၣ် ထိၣ်ဖဲတလဲၤမးကနၣ်ဖဲအီၤ, တၢ်လၢပျၢ်န့ၣ် အလဲၤန့ၣ်အလီၤတိၢ်ကိးထံၣ်ဒဲးလီၤ ဖုတဲ. ပျၢ်န့ၣ် အါတက့ၢ်လၢလဲၤတၢ်န့ၣ်အလီၤတိၢ်, နမ့ၢ်ထိၣ်တလဲၤမးန့ၣ် အဝဲကလီၤတိၢ်တုၤန့ၣ်, ထိၣ်တထါန့ၣ်ကလီၤတိၢ်တုၤန့ၣ် နဘၣ်တယၢၢ်ကန့ၣ်ဒီး ဖုတဲ, မၤန့ၣ်ဒီး နသိးပျၢ်ကကဲဝဲလဲၣ်. အိၣ်ဒီးဖုမ့ၢ်ကန့ၣ်ဒီး ကန့ၣ်ယါ တဲတဲတဲလီၤတံၢ်ဘၣ်ဒီး မၤယါပှၢ် ကျီဝဲသိးပျၢ်ဘျဲလံဒီး, အဖုတဲ ဖုကတဲလီၤတံၢ်နၤ, ပှၢ်တဘျီညါခဲန့ၣ် အဝဲသိးဝဲကန့ၣ်ဘျီဒီး, သိးဝဲဝံၤဘျီဒီး တၢ် အဝဲခးပယီၤဝဲဒၣ်ဒ်သိးအဖုတဲပျးအီၤန့ၣ်နီၤ, ပှၢ်ခးဒ်အီၤန့ၣ် ဘူးကဘၣ်အီၤ တထံၣ်ဒီး, ဘူးကဘၣ် လီၤဘူးထီၣ်တကဲး အဝဲခးဝဲသၢထံၣ်န့ၣ် ပှၢ်နီၢ်ခၢၣ်ဒၢဝဲတၢ်ဖဲနီၣ်ပူၤန့ၣ် ဆှံယဲလီၤနီၤ. တဘျီညါခဲန့ၣ် ပှၢ်ဝဲခးဝဲအီၤ ထိၣ်ဝဲတမီၢ်န့ၣ် ခးဝဲဒုး ဆှံဒီးဆှံ ဆှံဒီးဆှံလဲၣ်နီၤ. ခးဝဲဒုးဆှံဒီးဆှံဒီးဆှံဒီးဆှံလံနီၤ, ပှၢ်ဝဲဒုးတထံၣ်ဒီးဒုး ကခးပျၢ်ဝဲန့ၣ်ခံပူၤန့ၣ်လီၤ. အဝဲခးဒီးပျၢ်ဝဲန့ၣ်ခံပူၤန့ၣ် ကၠီလီၤန့ၣ် ပျၢ်န့ၣ်တလဲၤညီခံခီန့ၣ် ကွၢ်ကလါ အီ ယၤဒုးယခးတၢ်ဘၣ်ထီၣ်လံမး ထံၣ်ညါခဲန့ၣ်. တဘျီန့ၣ် အဖုန့ၣ်လဲၤဆဲးလီၤဝဲဒၣ်ဒီကနၣ်န့ၣ်တဘ့ၣ်, ဒီကနၣ်န့ၣ်တဘ့ၣ်န့ၣ် အဝဲဖုမၤဝဲခးန့ၣ်နီၤ, အဝဲခးတကီၢ်ပူၤ အဝဲခးဝဲဒၣ်ဃဲကနၣ်န့ၣ်နီၤ, ဒီလိၤလိၤဃဲကနၣ်န့ၣ် အဝဲခးဃဲကနၣ်န့ၣ်, ပှၢ်ပျၢ်န့ၣ်တဲဖးညီခံခီန့ၣ် ခွါကလါနီၤ, ဘၣ်ဝဲပျၢ်ကနၣ်န့ၣ်, ဘၣ်ဝဲဃဲကနၣ်န့ၣ်နီၤ. ပှၢ်အီ ယလံၤဒုး တမီၢ်ဒုးထံဆးလံ ဖုတဲမ့မ့ၢ်လၢတၢ်ခးဒုးဘၣ်ဒီး နၤဒုး ကသ့ဒၣ်တၢ်တမီၢ်အံၤလီၤ. တနၤမ့ၢ်က့ၤဒုး ဖုဝဲဒုးမၤလိနၤသ့တမီၢ်အံၤလီၤ. အိၣ်ဒံးတမံၤဒံးဖုတဲ, ဘၣ်ဃးဒီးလၢ လံၤဖိလဲၢ်ဖိ, အိၣ်ဒီးဖုလံၤဖိလဲၢ်ဖိဒုး မိၣ်သးဝဲယၤတဲဝဲ. တဘျီညါခဲန့ၣ်တၢ် အဖုန့ၣ်မၤလိဒီးဘၣ်ဃးလၢလံာ်တပၤနီၤ, လၢလံာ်တပၤဒုးပှၢ်, တၢ်လၢလံာ်ဖိလဲၢ်ဖိသ့ၣ်ဖဲစးဒီးနမၤလိသ့ၣ်အကိးကိးမံၤလဲၣ်နီၤ, တၢ်တမံၤယမံၤဒ်အကိးတကဲး. ပှၢ်ဖုမၤလိန့ၣ်တဲဝဲမၤလိ မၤလိ မၤလိ မၤလိ, အဖုမၤလိ မၤလိန့ၣ် ပှၤဘၣ်ဃးဒီးလၢ လံာ်ဖိလဲၢ်ဖိသ့ၣ်တဖၣ်ဒီး ပှၤမၤလိဝဲဒီးဘၣ်ဒီးလၢာ်ဒီးလံနီၤ. လံာ်ဖိလဲၢ်ဖိဒီးမၤလိဝဲဒီးဘၣ်လၢာ်လံ. ဘျီန့ၣ်ပှၤအဖုတဲအီၤ, ဘၣ်ဃးလၢလံာ်ဖိလဲၢ်ဖိဒီးနမၤဒီးဘၣ်လၢာ်လီၤနီၤ ဖုတဲ, ဖုဝဲဒီးမၤလိနၤဒုးသ့နမီၢ်လီၤ ဘၣ်ဃးလၢလံာ်ဖိလဲၢ်ဖိ အအံၤန့ၣ် တၢ်လၢလံာ်ဖိလဲၢ်ဖိန့ၣ် ပှၤမ့ၢ်ကွဲးလီၤကဒံကဒါဘၣ်ဃးလၢ ကျဲဆၢပူၤသီ, ကျဲတဘိန့ၣ် နလဲၤတဂ့ၤ အကွဲးလီၤလဲၤတဂ့ၤအံၤန့ၣ်, နမ့ၢ်သ့ဒီးလံာ်သ့ဒီးလဲၢ်သး, အဝဲနကွၢ်လီၤ, ပှၤမ့ၢ်ကွဲးလီၤလံာ်န့ၣ် နသ့ၣ်ညါ သနာ်က့ဒီးအိၣ်ဒံးတမံၤဒံး ဖုတဲ, အိၣ်က့ၤမနုၤလီၤဖု, ဘၣ်ဃးဒီးလၢတၢ်သကူဝဲအံၤဒီး အရ့ဒိၣ်ယဲလီၤဖုတဲ, ဘၣ်ဃးဒီးလၢတၢ်အူတၢ်ပီဖုတဲ, အၢဒီးတၢ်အူတၢ်ပီန့ၣ် ဘၣ်နီတမံၤဝဲလဲၣ်ဖု မ့ၢ်တဲနဲၣ်ပှၤဒုး ပှၤတဘျီန့ၣ်တၢ်, အဖုန့ၣ်တဲနဲၣ်ဝဲတၢ်အူတၢ်ပီန့ၣ်, တၢ်အူတၢ်ပီန့ၣ် ဘၣ်အူကန့ၣ်ကန့ၣ်ကန့ၣ် ဘၣ်ပှၤကညီတဂၤဂၤလၢ မ့ၢ်ဆိးက့, မ့ၢ်ဆိးက့ဒ်သိးဒီးကလူၤဟးကလၤဟးသ့ၣ်တဖၣ်န့ၣ်, နကဘၣ်ကိးကဒီးလုၢ်ကိးကဒီးနဲ, နဘၣ်မၤယါန့ၣ် ပှၤကညီလၢတနီၤနီၤန့ၣ် အဆိးက့ယံာ်ဆိးက့စဲးသွံၣ်တဂ့ၤထံတဘၣ်ဘၣ်န့ၣ်, နကဘၣ်အူလီၤတၢ်အူဝဲအံၤ နကဘၣ်ကျ့န့ၢ် အကသံၣ်ကပၢ်လၢ သ့ၣ်ဝဲအံၤဝဲအံၤသ့ၣ်ဝဲန့ၣ်ဝဲန့ၣ်, နကဘၣ်မၤယါန့ၣ်ယါန့ၣ် တၢ်ဖုန့ၣ်ပျးလိၣ်ဝဲခဲလၢာ်ပျီကတ့ၢ်လီၤနီၤ. တၢ်အူတၢ်ပီဘၣ်ဃးဒီးလၢပှၤမ့ၢ်ကူၣ်နၤ ပှၤမ့ၢ်ကၢ်နၤ, ပှၤမ့ၢ်လူၤမၤဒၢၣ်နၤ, နကဘၣ်အူလီၤတၢ်အူဝဲန့ၣ်ဝဲန့ၣ် နဘၣ်အူလီၤဒ်သိးနထိၣ်လီၤမၢ်သးသ့, နကဘၣ်အူလီၤတၢ်အူဝဲန့ၣ်ဝဲန့ၣ်န့ၣ် အဖုန့ၣ်ဒုးနဲၣ်အီၤ, ဘျီန့ၣ်အဖုန့ၣ်ဒုးနဲၣ်အီၤတၢ်အူဒုးလၢာ်လံ. ဖုတဲ, ဘၣ်ဃးဒီးလၢတၢ်အူလံာ်န့ၣ်အိၣ်တဘ့ၣ် အခဲအံၤဒုးဖုဟ့ၣ်လီၤနၤ, သနာ်က့ဒီးလံာ်တၢ်အူန့ၣ်အိၣ်ဝဲဒၣ်သၢဘ့ၣ်, ဖုတဲ, လံာ်တၢ်အူဒုးသၢဘ့ၣ်ဒီးဖုဟ့ၣ်ဝဲဒၣ်နၤတဘ့ၣ် ဖုကတဟ့ၣ်နၤတဘ့ၣ်န့ၣ် လၢနဟး, နဟးမ့ၢ်ယံာ်ဟးမ့ၢ်ယီၤတၢ်, မ့မ့ၢ်လၢနသူၣ်မ့ၢ်သ့နသးမ့ၢ်သ့န့ၣ် နဟးက့ၤကဒါ, နဟးက့ၤကဒါန့ၣ် ကနၣ်လၢနတၢ်လၢတၢ်ပှဲၤတၢ်လၢ နမၤတန့ၢ်ဘၣ်, တၢ်လၢနမၤတန့ၢ်ဘၣ် နမၤတသ့ဘၣ်န့ၣ် နကဟးက့ၤဃုကွၢ်န့ၢ်ဒီးလံာ်အူလၢဖုအိၣ်န့ၣ်တဘ့ၣ်, လံာ်အူန့ၣ်အိၣ်ဝဲဒၣ်သၢဘ့ၣ်, ဖုကဟ့ၣ်ဆိနၤလၢအပတီၢ်ဖုၣ်တဘ့ၣ်, အပတီၢ်ဖုၣ်တဘ့ၣ် မ့မ့ၢ်တၢ်မံၤန့ၣ် နီၣ်ဂံၢ် 2 နီၣ်ဂံၢ် 3, နီၣ်ဂံၢ် 2 နီၣ်ဂံၢ် 3 နီၣ်ဂံၢ် 3 နီၤ, နီၣ်ဂံၢ် 3, နီၣ်ဂံၢ် 2 နီၣ်ဂံၢ် 3 နီၤ အိၣ်ဝဲဒၣ်န့ၣ်သၢထံၣ်နီၤ. ဖုကဟ့ၣ်ဆိနၤလၢနီၣ်ဂံၢ် 3 တဘ့ၣ်န့ၣ်, ဖုဒီးဖုလိၣ်ဝဲလဲၣ်တဲဝဲ ဘျီန့ၣ်ဖုဟ့ၣ်လီၤဘျီဒုးတၢ် ဘၣ်မၤယၤလီၤဖုအံၤတဲဝဲ, ဖုတဲအခါဒုး, နၤဒုးနမ့ၢ်အိၣ်ဒီးယၤတၢ်တံၤတံၤဒုး, နတထံၣ်ဘၣ်နတသ့ဘၣ်တၢ်နီတမံၤဘၣ်, တၢ်လၢ နကမိၣ်သးထံၣ်ကဒံကဒါန့ၣ်, နကွၢ်လီၤလၢလံာ်ပူၤန့ၣ် နသ့ၣ်ညါလီၤ. ပှၤဒူပှၤသဝီအိၣ်ဖဲန့ၣ်ဖဲန့ၣ်, ပှၤဒူပှၤသဝီဖဲန့ၣ်ဖဲန့ၣ် တၢ်အၢတၢ်သီန့ၣ်အိၣ်ဖဲန့ၣ်ဖဲန့ၣ် နလဲၤန့ၣ်, နတိၢ်လီၤတၢ်အၢတၢ်သီတၢ်တဂ့ၤတၢ်တဝါမတၤန့ၣ် ဖဲလံာ်ပူၤ တၢ်တဂ့ၤလဲၤဘၣ်န့ၣ်, တၢ်လၢတဂ့ၤလဲၤဘၣ်န့ၣ်အိၣ်, နကွၢ်လီၤန့ၣ်နထံၣ်လီၤ ဖုတဲ. ဝဲဘျီညါခဲန့ၣ်တၢ် အဖုန့ၣ် မၢဝဲဒၣ်အဖးလၢလံာ်ဖးဒိၣ်ပူၤန့ၣ်နီၤ, တၢ်ဝဲကွၢ်လီၤလၢအဒိၣ်န့ၣ်တၢ်, ဝဲကွၢ်ဃုဖးဝဲဃဲဃဲဃဲနီၤ, အီပှၤသဝီဖျၢၣ်န့ၣ် အိၣ်တၢ်အိၣ်တၢ်ဆိးကါန့ၣ်, တၢ်ဒူတၢ်ကိးကါန့ၣ် တကၠိၣ်တမျၢ်, ဒ်သိးဒီးပှၤကညီလၢညါခါန့ၣ်တဲဝဲဒၣ်, အါတက့ၢ်လၢပှၤဒူပှၤကိးပှၤသူၣ်က့ၤဖးခူယဲလီၤနီၤ, ပှၤကညီဒီးဆဲးကသံၣ်ဆဲးကပၢ်, ဆဲးကသံၣ်ပံကသံၣ်ကျၢၤနီၤ ပှၤကညီလၢညါတကရၢန့ၣ် အါတက့ၢ်လၢကန့ၣ်လီၤ တဲဝဲဒၣ်နီၤ. တဘျီန့ၣ် ဖုတဲဝဲဒၣ် ဘၣ်ဃးလၢလံာ်ဖိလဲၢ်ဖိဒုး, နမၤဒုးဘၣ်လံ, တၢ်အူတၢ်ပီဒီးနမၤဒုးဘၣ်လံ, တၢ်ဆဲးတၢ်ခးတၢ်ပဲာ်တၢ်ကျီဒုးနမၤဒုးဘၣ်ကလၢာ်ကိးမံၤလံ ဖုတဲ. အအံၤဒုး နကဘၣ်ဟးက့ၤလီၤ ဖုတဲ. နအိၣ်နဖုဒုး နအိၣ်တသ့ဘၣ်, နကဘၣ်လဲၤထီၣ်ဘၣ်လဲၤလီၤ, နဘၣ်ဟးဃုဝဲဒၣ် နမံၤနဖၠၣ်, တၢ်လၢနမံၤနဖၠၣ်ဒုးလိၤလိၤလၢနကထံၣ်န့ၣ် တဲဝဲဒၣ်, ဘၣ်ဘၣ်ဝဲဒၣ်နကတိၤကဒီးဒီးတၢ်အၢတၢ်သီလၢညါဘၣ်လီၤ နကထံၣ်က့ၤနမံၤနဖၠၣ်လၢခံ အန့ၣ်ဖုကတဲနၤ ဘၣ်ဃးဒီးလၢ မုၢ်ထီၣ်တပၤန့ၣ် တဲဝဲဒၣ်, အိၣ်ဒီးပှၤသဝီအိၣ်တဖျၢၣ်, ပှၤသဝီတဖျၢၣ်န့ၣ် တဲဝဲဒၣ် တမ့ၢ်လၢပှၤကညီသဝီကဲကဲဘၣ် တဲဝဲဒၣ်, နမ့ၢ်လဲၤဘၣ်ဖုးန့ၣ် ဂၤတဝီဖျၢၣ်န့ၣ် နမ့ၢ်လဲၤထံၣ်ဒီးအကဲဝဲဒၣ်ပှၤကညီလီၤ တဲဝဲဒၣ်. တၢ်မ့ၢ်သး အဝဲန့ၣ် ပှၤတဒူၣ်န့ၣ် အဝဲမၤဝဲဒၣ်တၢ်သမူမဲာ်ဒုးသ့. အန့ၣ်န့ၣ် ဘၣ်ဘၣ်ဝဲဖီအီၣ်ယံၤနမ့ၤ ဖီအီၣ်ယံၤနထံန့ၣ် ဘၣ်ဘၣ်ဝဲတီတဲဖးဝဲဒၣ်လၢၢ်က့လ့က့ ထးက့မတၤန့ၣ် နကွၢ်လီၤဒုးမ့ၤလဲၤလဲၤလီၤ တဲ နကွၢ်လီၤဒုးမ့ၤလဲၤလဲၤထံလဲၤလဲၤလီၤ. နကွၢ်လီၤဒုးမ့ၤလဲၤလဲၤထံလဲၤလဲၤလီၤ. နမ့ၢ်အီၣ်ဘၣ်ဖုးဒုး နအီၣ်ဝံၤဘျီဒုးနသ့လီၤ တဲဝဲ. ဒ်သိးဒီး ပှၤမၤတၢ်သမူမဲာ် အဝဲမၤလၢတၢ်အူတၢ်ပီဧါ, ဖဲမၤဝဲလီၤ တဲဝဲဒၣ် တၢ်လၢထး ပတီၢ်တဲဖးကိးက့ ထးက့မတၤကျါန့ၣ် အဝဲဖီန့ၢ်နၤဘျီဒုး နကွၢ်လီၤဒုးမ့ၤလီၤ, နအီၣ်ဒုးမ့ၤ, တၢ်တုၤလၢနအီၣ်ဝံၤဘျီဒုး ဝဲကဲထီၣ်သးလၢနဖၢဘျီဒုး နသ့လီၤ. ကန့ၣ် ကန့ၣ်ဒုး ဘျီညါခဲန့ၣ် ဝဲကွဲးနီၣ်ဝဲဒၣ်ဃဲနီၤ, ဘၣ်ဃးလၢပှၤတဝီလၢန့ၣ် မံၤကန့ၣ်ကန့ၣ် ဘျီညါခဲန့ၣ် အဖုတၢ်မ့ၢ်ဘၣ်ဃးဒီးလၢန့ၣ်တလိၣ်ဒီး ပှၢ်အိၣ်တဘ့ၣ်, ပှၢ်တဘ့ၣ်န့ၣ် အကဲဝဲဒၣ်လၢ ပှၢ်တဘ့ၣ်န့ၣ် နမ့ၢ်လဲၤဘၣ်ဖုးန့ၣ် ဒ်သိးဒုး နကွၢ်ဒုးဒ်သိးလၢပှၤဒူပှၤတဝီလီၤ. နမ့ၢ်နုာ်လီၤလၢအပူၤဘျီဒုး ကဲဝဲဒၣ်ပှၢ်ပူၤလီၤ. ကဲဝဲဒၣ်ပှၢ်ပူၤန့ၣ် အိၣ်ဝဲဒၣ်ဒီးတၢ်ဖးဒိၣ်တဒု, တၢ်ဖးဒိၣ်တဒုဒုး တၢ်ဖးဒိၣ်တဒုန့ၣ် တဲဝဲဒၣ် အိၣ်ဝဲဒၣ်ဒီးအဖိမုၣ်တဂၤ တဲဝဲဒၣ်. တၢ်လၢတၢ်ဖးဒိၣ်တဒုန့ၣ် ကိးဝဲဒၣ်လၢပလူ တဲဝဲဒၣ်. တၢ်ဖးဒိၣ်ပလူ, တၢ်ဖးဒိၣ်ပလူန့ၣ် နမ့ၢ်လဲၤမ့ၢ်တုၤဖဲတၢ်ဖးဒိၣ်ပလူန့ၣ် နမ့ၢ်လဲၤဘၣ်ဖုးန့ၣ်မး ဖုတဲ တၢ်လၢတၢ်ဖးဒိၣ်ပလူတဒုန့ၣ် အဖိမုၣ်တဂၤန့ၣ် တဲဝဲဒၣ် ဘၣ်ဃးဒီးလၢအဖိမုၣ်တဂၤန့ၣ် ပှၤကညီဖဲလဲၣ်ပှၤကညီန့ၣ် လဲၤတတုၤနီတဂၤဒီး ကလဲၤမိၣ်သးလဲၤအိၣ်တကိးနာ်က့ လဲၤတဘူၣ်ဘၣ်. ပှၤသ့ၣ်ညါနၢ်ဟူနာ်က့န့ၣ် ပှၤလဲၤတဘူၣ်ဘၣ် တဲပလူအီၣ်လၢလၢကျဲမးလီၤ. တၢ်လၢပလူဒုး ပလူစီၤပၤ တဲပလူစီၤပၤ, တၢ်လၢပလူစီၤပၤန့ၣ် ဘၣ်ဃးဖဲနလဲၤနုာ်လီၤပှၢ်န့ၣ် အဝဲသ့ၣ်ညါခဲလၢာ်လီၤပှၢ်တဘ့ၣ်န့ၣ်. နမ့ၢ်လဲၤလီၤန့ၣ် အဝဲသ့ၣ်ညါလီၤဒုး ဘၣ်ဘၣ်လၢ အဝဲကမၤကဒါနမဲာ်အီၤဒီးသ့ ဘၣ်နီတမံၤဘၣ် ဖုကန့ၣ်ဒုး နမ့ၢ်တဲပျးယၤကန့ၣ်ဒုး တဲဝဲ. ဖုတဲအီၤ, အဖုတဲအီၤ ယဟ့ၣ်ပျီနၤကန့ၣ်မး, ဘၣ်ဃးဒီးပှၤတဝီတဖျၢၣ်ဒီးပှၢ်တဘ့ၣ်ဒုး နမ့ၢ်လဲၤဒုး တၢ်ဘၣ်ယိၣ် တၢ်ဘၣ်ပျီနသး, မ့မ့ၢ်လၢတၢ်ပျီတၢ်ဘၣ်ယိၣ်ဒုး တၢ်ပျီဒုးဘၣ်အိၣ်ထီဘိလီၤ, တၢ်ဘၣ်ယိၣ်ဒုးအိၣ်ဃာ်လီၤအတၢ်န့ၣ်, မ့ၢ်ထံၣ်ပှၤကညီလဲၤ ဖဲလဲၣ်ပှၤကညီလဲၤန့ၣ် အါတက့ၢ်လၢအသံလီၤ, ပှၤသံလီၤ. တၢ်ဝဲဒုးအီၣ်ပှၤကညီယါန့ၣ်လီၤဒုး အါတက့ၢ်ပှၤသံလီၤ. ပှၤသံလီၤဒုး အါတက့ၢ်လၢအီၣ်ပှၤလီၤဝဲဒူၣ်န့ၣ် တၢ်မ့ၢ်သးလၢ အဝဲကအီၣ်ကအီၣ်သံ ဒ်သိးဒီးကအီၣ်ဆူၣ်မဲာ်ကဲနါပှၤဒုး အီၣ်ဝဲတအီၣ်ကြီဝဲဘၣ်. အဝဲကထိၣ်လိၣ်ကဲသးလၢပှၤကညီ, ထိၣ်လိၣ်ကဲသးလၢပှၤကညီဘျီဒုးတၢ် အဝဲ ကဖီန့ၢ်ဝဲမ့ၤဖီန့ၢ်ထံတၢ် ဝဲကတဲနၤနမုာ်မး ဘၣ်ဃးဒီးလၢပှၤမုာ်ဂၤပှၤဖီန့ၢ် ဟဲတုၤလၢအိၣ်ဒီးဖီန့ၢ်မ့ၤဖီန့ၢ်ထံဒုး အီၣ်ဒုးအီ တၢ်အီၣ်ဘှံးတၢ်အီၣ်ဆၢ အဝဲကတဲနၤကန့ၣ်လီၤ. ဖုတဲဝဲ နမ့ၢ်တဲယၤကန့ၣ်ခီဒုး ယကတိၢ်န့ၢ်ဒီးဖုနီၤ. တဘျီန့ၣ်တၢ် ဘၣ်ဃးလၢအဖုဝါန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤတၢ်ဒုးလၢာ်လံ လၢာ်လီၤဒုးပှၤ ဘျီခဲန့ၣ် ဝဲကလီၤထီၣ်ဝဲဒၣ် အဖုဝါခိၣ်န့ၣ် အဖုဝါခိၣ်ဘျီဒုးဝဲလဲၤ ဝဲဒၣ်န့ၣ် ဘါလီၤဖုဘျီဒုးဝဲလဲၤနီၤနီၤ ပှၤဝဲလဲၤ လဲၤ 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 ကွၢ်ဒီးတလ့ၣ်န့ၣ်အီၤ ယဖုဒုးတဲယၤ ပှၤတဝီဖျၢၣ်ဒုးအိၣ်လိၤဖဲန့ၣ် ပှၤတဝီဖျၢၣ်ဒုး တမ့ၢ်လၢပှၤကညီလၢအဂ့ၤအါဘၣ် တဲဝဲဒၣ် အါတက့ၢ်လၢပှၤဝံပှၤနါလီၤနီၤ. ပှၤဝံပှၤနါလဲၤလဲၤလီၤ လၢအကျါန့ၣ် အကတဝံတနါဘၣ်န့ၣ် အိၣ်တၢ်ဒၢလီၤ တဲဝဲဒၣ်. အဝဲန့ၣ်တဝံတနါဘၣ်နီၤ မၤယိယိအီၣ်ယိယိ မၤဂ့ၤဂ့ၤအီၣ်ဂ့ၤဂ့ၤလီၤနီၤ. အကဲဝဲဒၣ်ပှၤကညီဒ်သိးဒီး မုၢ်ဆ့ၣ်မုၢ်ဂီၤ မုၢ်ဆ့ၣ်မုၢ်ဟါလီၤနီၤ. တၢ်မ့ၢ်သးဒ်သိးဒီး အဝဲအိၣ်န့ၣ်အိၣ်န့ၣ်လၢတၢ်ကံၢ်ပူၤနီၤ အဝဲကဲဝဲဒၣ်ဒ်သိးဒီး အခိၣ်တဂၤယဲလီၤနီၤ. မ့ၢ်ဘၣ်ဃးဒီးလၢပှၤတဂၤန့ၣ် ဒ်သိးအသ့တၢ်အူတၢ်ပီ ဒ်သိးဒီးအဝဲသ့ၣ်ညါယဲလီၤနီၤ ပှၤဂ့ၤပှၤတဂ့ၤန့ၣ်နီၤ. မ့မ့ၢ်တၢ်မံၤမံၤဒ်သိးဒီးပှၤတဲဝဲဒၣ် ပှၤဝံပှၤနါဒူၣ်န့ၣ် အကဲဝဲဒၣ်ဒ်သိးလၢ ပှၤကညီလၢအသံ အသံဝံၤဘျီန့ၣ် ဒ်သိးအဝဲဖီၣ်န့ၢ်ဝဲဒၣ်အကလၤန့ၣ်နီၤ. ဒ်သိးဒီးတၢ်ဝံတၢ်ကလၤန့ၣ်လီၤနီၤ. ဒ်သိးဒီးတၢ်ဝံတၢ်ကလၤလီၤ ဝဲလိၣ်သးသ့နီၤ. ဒ်သိးဒီးဝဲဆိးတ့ၢ်ဝဲဒီးတၢ်အူတၢ်ပီတၢ် အကဲထီၣ်ဝဲဒၣ်ပှၤဒူပှၤတဝီဒီဖျၢၣ်နီၤ. ပှၤဒူပှၤတဝီဒီဖျၢၣ်န့ၣ် ကအိၣ်ဒၣ်လၢဒၢးန့ၣ် အဖျၢၣ် 30 လၢ 30 ဘျဲၣ်နီၤ. မ့ၢ်ပှၤမ့ၢ်လဲၤန့ၣ် ဝဲအီၣ်လၢနီၤ ဖီန့ၢ်ကမ့ၢ်ယါန့ၣ် ဝဲအီၣ်လၢလီၤပှၤသံလီၤဒီး ဒ်သိးဒီးအဝဲကဲဝဲဒၣ် ပှၤဂ့ၤသဒၢးန့ၣ် ဝဲဘုၣ်ဝဲဒၣ်လၢ ဒ်သိးပှၤသံဆူၣ်သံကၠီ ဝဲဖီၣ်န့ၢ်ဝဲအဝံဝဲ အဝံအကလၢ်နီၤ. ဘၣ်ဃးလၢပှၤဂ့ၤသဒၢးန့ၣ် တဲဝဲဒၣ် အတၢ်အူတၢ်ပီဒီးတၢ်နးယလီၤ. ပှၤကညီလၢအသံမးဖီၣ်န့ၢ်ဝဲကလၢ်သ့ဒီး ပှၤကညီလၢကသ့တၢ်အူတၢ်ပီဒီးတၢ်နးလီၤ. ပှၤ ယဖုတဲယၤဂၤတဝီလၢန့ၣ် ယကလဲၤပၠးဒ် မ့ၢ်လဲၤပၠးဒီးကဘၣ်သ့ၣ်ညါပၠးလီၤ. တလဲၤဘၣ်ဘၣ်ဒီးတသ့ၣ်ညါဘၣ်ဘၣ် အဝဲဆိကမိၣ်ဝဲ. ဒ်လီၤ ပှၤကန့ၣ်ဝဲဒ် ဝဲန့ၣ်နီၤ. ဝဲလဲၤ လဲၤတုၤဝဲဒၣ်လၢပှၤတဝီလၢနီၤ. ပှၤလဲၤတုၤလၢသဝီဃၢၤထံးဒီး ပှၤကွၢ်ဃီၤဒီး ထိၣ်အိၣ်ဆီအိၣ်ဒ်သိးပှၤသဝီမုၢ်ဆ့ၣ်မုၢ်ဂီၤ မုၢ်ဆ့ၣ်မုၢ်ဟါယလီၤန့ၣ်နီၤ. ပှၤကညီသ့ၣ်ဘၣ်ဒီးနကွၢ်ဒ်သိးဒီး ဆူဘုယီၢ်ဘု လိၣ်လီၤတၢ်ကူလိၣ်လီၤတၢ်ကၤကနၤနၤနီၤ. အဝဲန့ၣ်ဒ်သိးဒီးပှၤလဲၤတုၤအမဲာ်ကဒါလီၤနီၤ. ပှၤဝဲလဲၤတုၤဒီးနကွၢ် ဒ်သိးဒီးပှၤကူပှၤကညီမုၢ်ဆ့ၣ်မုၢ်ဟါလီၤမးနၤ တၢ်ယဖုတဲန့ၣ်မ့ၢ်ဒၣ်က့ဧါ. နတဲဒၣ်ပိၢ်တၢ်အိၣ်မးဒီးဖိဒံဖိသၣ်ခီလီၤခးလၢ်ဒီး တဲဒၣ်သီၣ် မ့ၢ်တမ့ၢ်ဒီးယကလဲၤပၠးဒံး ဘျီယၤခဲန့ၣ် ဝဲလဲၤလီၤဝဲဒၣ်လၢသဝီပူၤန့ၣ်, ဝဲလဲၤလီၤ လဲၤလီၤ လဲၤလီၤတုၤဝဲဒၣ်န့ၣ် လဲၤလီၤတုၤလီၤဒီး ဝ့ၢ် ဘျီယၤခဲန့ၣ် ပှၤသဝီလၢန့ၣ်ထံၣ်လီၤဒီး ဝ့ၢ် ပှၤ ဖိဒိၣ်ခွါသးလဲၤလီၤ ခွါ ဖိဒိၣ် ယတလဲၤနီတဘၣ် တဲဝဲဒၣ်ယဟးကလဲၤတၢ်တနံၤညါခဲဒီး ယဟးဖျိးဒီး ယဟဲတုၤဘၣ်လၢသူဒူသူတဝီဒီးမး သူဒူသူတဝီယဲအမံၤယလဲၣ်နီၤ. သဝီဖျၢၣ်ဒီး အမံၤတမံၤတအိၣ်ဘၣ်နၤ တဲဝဲဒၣ်. သဝီပှၢ်ကျါလီၤ ဝဲကိးန့ၢ်အီၤတမံၤလၢသဝီပှၢ်ကျါလီၤ တဲဝဲဒၣ်. သဝီပှၢ်ကျါ ဒ်သိးဒီးဖိၣ်ဃဲကၠီဘျီၣ်ဒီး သဝီပှၢ်ကျါအီၤ, သဝီပှၢ်ကျါဒီးဝဲတဲအီၤ, တဲဝဲဒၣ်ပှၤတမှံၤဟဲလံနၤ ဖိဒိၣ်သ့ၣ်ကၢ်လံၤသ့ၣ် မုၢ်ဂၢ်သ့ၣ် ဖါတံၢ်သ့ၣ် ဖိသ့ၣ်လံၤသ့ၣ် ဖီယဂၤတမှံၤမ့ၢ်သ့ မ့ၢ်ထီၣ်လၢဒၢးပူၤ, တၢ်ပှၤကိးထီၣ်ဝဲဒၣ်အီၤန့ၣ်နီၤ. ပှၤကိးထီၣ်န့ၣ် တဲဝဲဒၣ် ခီလၢတဟဲဘၣ်န့ၣ် အဖုတဲအီၤဘၣ်ဃးလၢ နအီထံနအီနိနီၤ, နအီထံနအီနိန့ၣ် ပျီနသူၣ်ပျီနသး ဖဲဂၤကိးထီၣ်နၤန့ၣ် အဃီသွါန့ၣ် နကွၢ်န့ၣ်ဃီသွါလီၤနီၤ, မုၢ်ကီၢ်န့ၣ် တၢ်မနုၤတဲနီၤ, အဃီသွါန့ၣ် နကွၢ်န့ၣ်ဃီသွါလီၤ တဲဝဲ, န့ၣ်ခီန့ၣ် ဝဲမၤဝဲဒၣ်လၢ ဃဲၤကနၣ်ဘီကနၣ်လဲၤလဲၤလီၤ တဲဝဲ, တမဲာ်ကဒါလီၤ ဝဲမၤကဒါတမဲာ် နအီထံဃီန့ၣ် ထံန့ၣ်ဝဲလၢညါန့ၣ် သးအီလၢထံတၢၢ်ပူၤနီၤ, အီလၢထံတၢၢ်ပူၤ, ထံတၢၢ်န့ၣ် ဒ်သိးထံတၢၢ်ဖိတတၢၢ်တတၢၢ်တတၢၢ်နီၤ ပှၤလၢညါန့ၣ်, ပှၤခါအံၤထံၣ်ဘၣ်ထံတၢၢ်လၢၤဘၣ်နီၤ, တၢ်ထံတၢၢ်ဝဲဒုးတအိၣ်လၢၤ ပှၤဆၢၣ်သၢလၢကါလၢပူၤ, နီၤနီၤ ဆၢၣ်သၢလၢထံကဲနီၤ, အါတက့ၢ်လၢပှၤဆၢၣ်သၢလၢထံကဲလၢကပၢၤန့ၣ်နီၤ, ဘၣ်ဃးဒီးလၢထံတၢၢ်ဝဲဒုး ပှၤတသိအီၤလၢၤဘၣ်နီၤ. နအီထံလၢထံတၢၢ်ပူၤန့ၣ် ဖုတဲ, တၢ်လၢထံအထံန့ၣ် တဲဝဲဒၣ်, အထံတၢၢ်ပူၤနအိၣ်အထိၣ်ဃဲၤကနၣ်ဘီကနၣ်လီၤ တဲဝဲဒၣ်, နမ့ၢ်ဘီၣ်တချီးလီၤဘၣ်ဖု နကလီၤဆူဘၣ်နကီၢ်ယူၢ်ပူၤန့ၣ် နကသံ နလိၣ်အီၣ်ကြီအီၣ်ကြးဘၣ် ဖုတဲအီၤ. ဝဲတဘျီညါခဲန့ၣ် အဖုမၢလီၤယါတဘျီဒီး အဝဲလဲၤလၢကျဲန့ၣ် ပှၤန့ၣ်တတ့ၢ်အိၣ်ယလီၤနၤ, အဝဲလဲၤလၢကျဲန့ၣ် တၢ်ဝဲကျီန့ၢ်ဝဲဒၣ်ဒီးဝၣ်က့ၤဒ်သိးဒီး ကမ့ၢ်ထီၣ်လၢကဒၢးပူၤ ကဖီၣ်ထီၣ်ဃီသွါန့ၣ်ဒ်ဧါ, အဝဲဝံပျီၢ်ဝဲဒၣ်နွံက့ၤတၢ်ကဒၢးန့ၣ် ဃီန့ၣ်အထီကတၢၢ်လီၤ နွံသွါန့ၣ်နီၤ. ပှၤလၢညါတကရၢန့ၣ် တဲဒၣ်အဘၢၣ်ဃီန့ၣ် ဘၢၣ်လၢဝၣ်နီၤ, ဘၢၣ်လၢဝၣ်န့ၣ် ဘၢၣ်ဖျိဝဲကိးပၤဒီး ဒ်သိးဒီးဝဲထုးဝဲအသွါန့ၣ်ညီဒ်ဧါ. မ့ၢ်ခဲန့ၣ်တၢ် အဝဲလဲၤတုၤလီၤဒီး ပှၤကိးထီၣ်ဝဲလၢဟံၣ်ပူၤန့ၣ်နီၤ, ပှၤကိးထီၣ်လၢဟံၣ်ပူၤလီၤဒီးတၢ် ဝဲထုးဝဲပှၤဃီသွါန့ၣ် ကွၢ်ကွၢ်ကွၢ်လီၤဒီး ဝဲထီထီၣ်လၢကစၢ်ဃီသွါန့ၣ်နီၤ, ဝဲထီလၢကစၢ်ဃီသွါလီၤဒီးတၢ် ပှၤတဒူၣ်န့ၣ်ကွၢ်ဃီၤ, ပှၤတမှံၤတဂၤဒီး တၢ်သ့ၣ်ညါလၢပှဲၤမးနၤ, အိၣ်ဒံးတညိဒံး တဘျီန့ၣ်တၢ်တဲဝဲဒၣ်ဖိဒိၣ်ခွါဧၢ, သုဟဲထီၣ်တုၤလံ, နဟဲထီၣ်တုၤလံ, အီထံအီနိ, အံၤ ဟ့ၣ်လီၤဝဲဒၣ်ထံတၢၢ်. ဘျီညါခဲန့ၣ် ဟ့ၣ်လီၤဝဲထံတၢၢ်တၢ်, အဝဲကျီန့ၢ်ပၢ်ဒီးခွဲးလၢအီထံဂီၢ်န့ၣ်ဖျၢၣ်အံၤဒံးဧါ. တဘျီန့ၣ်တၢ် အဝဲဘိလီၤဝဲဒၣ်ထံတၢၢ်န့ၣ်, ဘိဒၣ်လၢအခွဲးပူၤနီၤ, ဘိလီၤလၢအခွဲးလီၤဒီး ပှၤဒ်သိးဒီးဘီကနၣ်န့ၣ် လီၤထဲးဝဲဒၣ်ခွဲးပူၤနီၤ, ကၠီလၢ ခွဲးပူၤန့ၣ်တဲဖးဝဲပြၢ်လၢနီၤ. ဘျီညါခဲန့ၣ် အဝဲတသဲဘၣ် ဖိၣ်ဃဲကၠီဖျီၣ်န့ၣ်, ပှၤဒ်သိးဒီး ပှၤတဒူၣ်န့ၣ်ကွၢ်ဂီၤ, ပှၤဒ်တတ့ဂ့ၤမးန့ၣ်, အိၣ်တမံၤဒံး, ပဘၣ်အီၣ်မ့ၤ, ပှၤဝဲဒုးအီၣ်မ့ၤဝံၤဒုးကဘၣ်ဘျးတခီ တဘျီန့ၣ်သး ပှၤတဒူၣ်န့ၣ် ဖီထီၣ်ဝဲဒၣ်မ့ၤန့ၣ်နီၤ, တီၢ်ဝဲတလံၤကျါကျိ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 န့ၣ်လၢဒၢးပူၤန့ၣ်နီၤ, န့ၢ်ခီန့ၣ် တီၢ်တဲဖးဝဲဒၣ်ကိး မၤန့ၢ်အထးက့ၤ ဒါက့ၤနီၤ, ဖီထီၣ်ဝဲဒၣ်န့ၣ် ဖီထီၣ်ဝဲဒၣ်ဘျီဒုး, နကွၢ်လီၤခွဲးလီၤဝဲဒၣ်မ့ၤန့ၣ်နီၤ, ခွဲးလီၤဝဲဒၣ်မ့ၤလီၤဒုးတၢ်, ဖိဒိၣ်အီၣ်မ့ၤကီတဲဝဲဒၣ် ပှၤကအီၣ်ဒုးကအီၣ်နၤ တဲမ့ၢ်အီၣ်ဒုးအီၣ်တဘျီဃီ တဲတၢ်သုကဲဝဲဒၣ်, ဟံၣ်ကစၢ်ဃီကစၢ်ဒုး ယမ့ၢ်အီၣ်လၢညါဒုး ကွၢ်တဂ့ၤဘၣ်တဲဝဲ, အီၣ်ဘျီဃီ အီၣ်ဆိသုလၢညါတဲဝဲ. ပှၤဘျီညါခဲန့ၣ် ပှၤဂၤဒၢးလိၣ်န့ၣ်ဂၤတဲအီၤ, ပှၤဟံၣ်ကစၢ်ဒုးတဲအီၤ မ့ၢ်ဘၣ်တၢ်လၢပှၤတမှံၤန့ၣ် ပတူၢ်လီၤခီၣ်ဆၢလၢဟဲအီၣ်မ့ၤ, ဒီးပှၤဒီးပဘၣ်မၢအီၣ်ဆိလၢညါမး အီၣ်မ့ၤဝံၤမးန့ၣ်ပှၢ်က့ၤ, အါ, တဲဝဲဒၣ်မ့ၢ်ပှၤတမှံၤလၢဃၣ်ဃၢၤဒုး, သ့ၣ်ညါဘၣ်သးဝဲဒၣ်ဒုးတၢ်, သးမိၢ်သးပၢ်သိၣ်သးလၢ ဘၣ်ဃးလၢ, နမ့ၢ်လဲၤလၢပှၤဟံၣ်ပှၤဃီန့ၣ် တၢ်လၢ, ပှၤဟံၣ်ကစၢ်ဃီကစၢ်လီၤန့ၣ် နဘၣ်ပာ်ဒိၣ်ပာ်ထီ တဲဝဲဒၣ်, မ့ၢ်မၢနာ်က့နအီၣ်မ့ၤန့ၣ် တလိၣ်အီၣ်လၢညါဘၣ်, ဘၣ်ပှၤဟံၣ်ကစၢ်ဃီကစၢ်ဘၣ်အီၣ်လၢညါလီၤတဲဝဲ. ပှၤဘျီညါခဲန့ၣ်မၤတဘၣ်ဒီးနီၤ ပှၤဟံၣ်ကစၢ်ဃီကစၢ်ဒိၣ်န့ၣ် ကပာ်ထီၣ်က့ၤအီၤဒီးကီကီ, တပာ်ထီၣ်က့ၤဘၣ်ဒီးကီကီ, တပာ်ထီၣ်ဘၣ်ဒီးဝဲတဂၤတအီၣ်, အါ, မၤဝဲဒၣ်, အိၣ်ဝဲဒၣ်သၢဂၤနီၤ, ဝဲမၤဝဲဒၣ်တကိးဂၤန့ၣ်အီၣ်ဆိ, အါ မ့ၢ်အီၣ်ဘျီဃီဒီး, တဲဝဲ, ဘျီန့ၣ် တဲနၢ် တဲနၢ်လိာ်သး ကဲ တဲအီၣ်ဘျီဃီ, ပှၤတမှံၤပှၤဒၢ, အါ, အီၣ်ဒုးအီၣ်အဲ, တဲဒၣ်, နီၢ်နီၢ်ဒီး ပှၤဒၢမ့ၢ်အီၣ်ဆိလၢညါတမီခံမီဘၣ်ဒီး ပှၤမံၤဂၤတမှံၤကအီၣ်လၢခံ, ကွၢ်ပှၤသၢဂၤန့ၣ် ပှၤဒၢးကစၢ်သၢဂၤန့ၣ်, ကွၢ်လီၤမဲာ်ကလံကလးတၢ်ဒုး မ့ၢ်အီၣ်ဒုးသံဒုးသ့ၣ်ညါလံနၤ, ပကဲလၢတၢ်ကဝံတၢ်ကလၤန့ၣ်က့ၤဒုးပသံ, ဘျီညါခဲန့ၣ် ပှၤသၢဂၤအီၣ်ဝဲဒၣ်န့ၣ်နီၤ, ပှၤသၢဂၤအီၣ်ဘျီဒုး ပှၤသၢဂၤန့ၣ်ရ့ဝဲဖဲမ့ၤလၢ်ဂီၤထံးန့ၣ် ကျိကျါကျိကျါသံဝဲဒၣ်န့ၣ်နီၤ. တုၤမ့ၢ်လၢသံလီၤဒုးဒ်သိးဒီး ပှၤဂ့ၤသဒၢးန့ၣ်နီၤ, ပှၤဂ့ၤသဒၢးန့ၣ် ဝဲသ့ၣ်ညါဒၣ်ရဲၣ်လီၤနီၤ. သ့ၣ်ညါဒၣ်ရဲၣ်လီၤဒုးတၢ်, ပှၤဂ့ၤသဒၢးန့ၣ် ဟဲထီၣ်ထံဃီလီၤနီၤ. ဟဲထီၣ်လီၤဒုးတၢ်, ဟဲကွၢ်ဖိဒိၣ်ခွါ, နမၤယါလီၤဒီးပှၤသၢဂၤသံ ဒီးသ့ၣ်ညါလဲၣ် တဲဝဲတၢ်မၢယအီၣ်မ့ၤဒီး ယတချုးအီၣ်, ယတအီၣ်ဘျီဃီဒီး ဝဲအီၣ်ဆိလၢညါလီၤဒီးဝဲသံ, ဒီးမၤယါလီၤသ့ၣ်ညါ. အၢဒီးဖိဒိၣ်ပှၢ်, ပှၤသၢဂၤဒီးနမၤသံဧါဒီး, ယမၤသံဝဲလဲၣ် တဲနကွၢ်ကွၢ်မး ပူၤလီၢ်အပူၤကျဲမ့ၢ်အိၣ်ဒီးနတဲလၢယၤသ့, သနာ်က့ဒီးအပူၤလီၢ်ပူၤကျဲ အခီမဲာ်လီၢ်ခီတြီၤလီၢ်မ့ၢ်တအိၣ်ဧါဒီး, နတဲကြီတဂ့ၤမး တဲဝဲ ပှၢ်, ဒ်သိးဒီးပှၤဂ့ၤသဒၢးန့ၣ် အိၣ်ဝဲဒၣ်သၢဂၤယဲလီၤနီၤ. အမိၢ်တဂၤ အပၢ်တဂၤ ဖိမုၣ်တဂၤ, ပှၢ်ဖိမုၣ်တဂၤန့ၣ် ဒိၣ်တၢ်ဂ့ၤမး တဲဝဲ. ပှၢ်မၤတဘၣ်ဘၣ် တဲတၢ်သုနဟဲတုၤလၢ အဒၢးလံဒီး အဝဲအီၣ်ယုာ်နမ့ၤဒီး အဝဲသံလီၤဒီး မၤတဘၣ်ဘၣ်. လဲၤဟးက့ၤလၢသးဟံၣ်, သးအိၣ်ဟံၣ်လၢတၢ်ကံၢ်ပူၤန့ၣ် တဲဝဲ, တဲတၢ်မုာ်မးနီၤ. အၢဒီးမုၢ်ဂၤဒီးဘၣ်လဲၤဒီးလဲၤယၤ တဲဝဲ, ဒီးနတအီၣ်မ့ၤအီၤဖိဒိၣ်, အါ ပှၤအီၣ်ဂၤသံလီၤ သးအီၣ်တဘူၣ်လၢၤဘၣ်နၤ တဲဝဲတၢ်, ပဟဲမုၢ်ဟဲတပှီၤယၤအံၤ ပအါတိၤအါနၢ်ပှၤကညီက့ၤ, အၢဒီးမ့ၢ်ကန့ၣ်ကန့ၣ်ယၤ တဲဝဲ. ဘျီညါခဲန့ၣ် ဝဲလဲၤလီၤလၢပှၤဂ့ၤတဂၤန့ၣ်ဟံၣ်န့ၣ်နီၤ. ဝဲလဲၤလီၤဝဲဒၣ်လၢပှၤဂ့ၤတဂၤန့ၣ်ဟံၣ်န့ၣ်နီၤ, ကွၢ်ဝဲဒၣ်ပှၤဂ့ၤတဂၤန့ၣ် ဘၣ်ဃးဒီးလၢအမဲာ်တဲာ်ခိၣ်နီၤ ဖယါစ့ၢ်န့ၣ်နီၤ. အဖယါစ့ၢ်န့ၣ် ဝဲမၤဝဲဒၣ်ဒီးတၢ်ခိၣ်ဃံဖးလီၤဝဲဒၣ်ဒီး ဒ်သိးပှၤခိၣ်ဃံ ဒ်သိးဒီးကိန့ၣ် တကိတကိတကိနီၤ. ဒ်သိးကိတကိတကိန့ၣ် ဒ်သိးဒီးအဖီၣ်တ့ၢ်န့ၢ်ပှၤဝံပှၤကလၤန့ၣ်မးဒီး ဒ်သိးဒီးပှၤခိၣ်ဃံန့ၣ် အိၣ်ဝဲဒၣ်တဖျၢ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 ၣ် ဖဲဖယါစ့ၢ်ဖးလၢ်န့ၣ်နီၤ. သနာ်က့န့ၣ် အတပာ်ဖျါဘၣ် အဝဲကးဘၢဝဲဒီးတၢ်ဝါဒီးတၢ်ဂီၤနီၤ. ပှၤဒ်သိးဒီးဖိၣ်ဃဲကၠီဘျီၣ်ဃီဒုးသ့ၣ်ညါလံနီၤ. ပှၤဒၢးဝဲဒုး မ့ၢ်ဘၣ်ကွၢ်ဒီးလၢအဖယါစ့ၢ်ဒုး တမ့ၢ်လၢပှၤကညီလၢအဂ့ၤဂ့ၤဝါဝါထဲန့ၣ်တဘၣ်, ပှၤကညီလၢမၤတၢ်အၢမၤတၢ်သီလီၤ. ဘျီညါခဲန့ၣ် ဖိၣ်ဃဲကၠီဘျီၣ်န့ၣ် တဲပှၤမုၢ်ဂၤဒီး တၢ်အံၤမုၢ်ကဘၣ်လီၤ သးကလဲၤလီၤတထံၣ်ဒီး, အ့ ဖိဒိၣ်နမ့ၢ်လဲၤဒီး အီၣ်မ့ၤအီထံဒီးပှၤတၢ်ဝံၤဒီး မံတီၢ်ဒီးပှၤဖဲအံၤဒီး, ပှၤယမံဒုးယမံ, တဲမံဒီးနၤဒုးဘၣ်ကသ့ ကသဝီဖျၢၣ်အံၤတၢ်, ပှၤဒီးတၢ်ဟဲမုၢ်ခီလၢကဒၢးဖျၢၣ်န့ၣ် အီၣ်မ့ၤ တၢ်အီၣ်မ့ၤဒီးတၢ်ချုးအီၣ်မ့ၤဒီးတၢ်အီၣ်ဆိလၢညါဒီးတၢ်သံဘျီဒီး သးဆိကမိၣ်ဆိကမးတဘၣ်တက့ၢ်ဘၣ်, သးကလဲၤညီလၢဆူညါဒီးတမကၠီနၤ, အါ, တဲအိၣ်ခိးပၢ်စၢၤဒီးဖိဒိၣ်, ဒီးမုၢ်ကဘၣ်လံဒီး ပကဖီယူၤနမ့ၤဒီး ဘျီန့ၣ်တၢ် အဖိမုၣ်န့ၣ်နီၤ အဖိမုၣ်န့ၣ်ကွၢ်လီၤဝဲအီၤ, ပှၤပိာ်ခွါဝဲဒီး ပှၤပိာ်ခွါမ့ၢ်တၢ်လၢပိာ်ခွါကနၣ်လီၤမး, ပှၤပိာ်ခွါလၢအအၢအသီဒီးတမ့ၢ်ဘၣ်, ဘျီညါခဲန့ၣ်တၢ် ဝဲတဲဝဲဒၣ်အမိၢ်န့ၣ်နီၤ, မိၢ်ပၢ်ဧၢ တဲဝဲဒၣ် သးအိၣ်တၢ်အံၤဒုးအနံၤအါအသီအါလံ, တဲဒၣ်ခါဒုး မ့မ့ၢ်သ့ၣ်မ့မ့ၢ်ဝၣ်ဒုး ဆၢကတီၢ်ဘၣ်လၢသးဘၣ်ဖီသးဘၣ်သၣ်လံ. ခါဒုးသးသ့ သးဖီတသ့ သးသၣ်တသ့ဘၣ် တဲဝဲဒၣ်. ခါဒုးသးထံၣ်ဝဲတၢ်ပိာ်ခွါတဂၤဒုး ဘၣ်ဒီးမ့ၢ်ဝဲဒၣ်လၢသးတၢ်ဝံသးတၢ်ကၠီကသၢ, မ့တမ့ၢ်သးတၢ်ဝံသးတၢ်ကၠီဘၣ်ဒုး ဟဲတတုၤလၢသးအိၣ်ဘၣ် တဲဝဲဒၣ်. တဘျီညါခဲန့ၣ် ပှၤအမိၢ်ဒီးပၢ်န့ၣ် ကၠီၣ်ထံလၢညီညီသးအံၤနီၤနီၤ, မ့ၢ်ဒုးမ့ၢ်ကဲဃ့ၣ်ယၤန့ၣ်နီၤ ပှၤကညီဟဲလၢခံလၢညါဒုး အါတက့ၢ်လၢဟဲတတုၤလၢဒၢးဘၣ်, ဟဲတုၤဖဲပှၤဒၢးဖဲဃၣ်ဃၢၤန့ၣ် အါတက့ၢ်လၢသံလီၤဒီး ပိာ်ခွါဝဲဒုး ပိာ်ခွါဒုးမ့ၢ်ကရီလၢကနးကရီသ့နၤ ဘျီဒုးသ့ၣ်ညါလဲၣ်, ဖိမုၣ်ဝဲတဲဝဲဒၣ်, နမ့ၢ်တဲလၢနတၢ်ဝံနတၢ်ကၠီ နတၢ်ဘူၣ်နတၢ်ဘါ နမံၤနဖၠၣ်, ဒီးနလဲၤဆ့ၣ်နီၤလၢအဂီၤထံး နကးထံကီၢ်ထံအီၤသၢ တဘျီန့ၣ်တၢ် ဘၣ်ဃးဒီးလၢ တၢ်ပိာ်မုၣ်မုၣ်ကနီၤတဂၤန့ၣ်, ပှၤမုၣ်ကနီၤတဂၤန့ၣ်တၢ် ဝဲလဲၤဆ့ၣ်နီၤလၢဖိၣ်ဃဲကၠီဘျီၣ်ဂီၤထံးန့ၣ်, ပှၤဝဲတဲဝဲဒၣ်ခွါဧၢ, နကလဲၤနကက့ၤဖဲလဲၣ်, နတၢ်ပညိၣ်နတၢ်တိာ်ပာ်န့ၣ် သ့ၣ်ညါဒုးသ့ၣ်ညါဘၣ်နၤ တဲဝဲ သးဆိကမိၣ်ဒုးသးကလဲၤလၢသးလဲၤဘၣ်လီၤ. တၢ်သးဝဲဒၣ်သးဖိၣ်ဃဲဆၢခိၣ်ယါအံၤ, သးမိၢ်တအိၣ်သးပၢ်တအိၣ်ဘၣ်, သးကလဲၤဖဲသးလဲၤဘၣ်တလိၣ်, သးကလဲၤလၢသးခိၣ်သးနါနၢဒီးမ့ၢ်တုၤလၢ သးဃ့ၢ်တကဲသးတခးတကဲလီၤဒုးဒီးသးကသံဒၣ်ဝဲဖဲန့ၣ်, မ့မ့ၢ်လၢသးဟးထီၣ်ဟးလီၤဒီး မ့ၢ်သးမံၤသးဖၠၣ်သးဘူၣ်သးဘါသးတၢ်ဝံသးကၠီမ့ၢ်အိၣ်ဒီး သးကမၤညီက့ဧါ. အါ, တဲဝဲဒၣ်ခွါဧၢ, အိၣ်တီၢ်ညီဒီးသးဖဲအံၤမး, အိၣ်တီၢ်ဒီးနၤဒ်အိၣ်တီၢ်သ့ တဲဝဲ, တၢ်မ့ၢ်သးလၢ နဒူနသဝီဖျၢၣ်အံၤမး, ဒူသဝီမတၤဒုလဲၣ် ဒုးသးတသ့ၣ်ညါဘၣ်တဲဝဲ, သးဟဲနုာ်လီၤဒ်အံၤန့ၣ် သးကလၢၢ်ဘၣ်တၢ်ဒုးတမံၤတၢ်ယဲ, လီၤဆီလီၤလးဘၣ်သးဒိၣ်မး, ဒ်သိးဒီးတၢ်နၢနမုာ် တၢ်နၢတဂ့ၤ တၢ်နၢအုၣ် တၢ်နၢကျၣ်ဘၣ်သးရၤလံ တဲဝဲဒၣ်. ပှၢ်တဘျီညါခဲန့ၣ် ဘၣ်ဃးလၢတၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ် တယာ်ဘၣ်လီၤနၤ. ပှၢ်ယၤဒုးယမၤတၢ်ဒုးဒ်သိးဒီး ယဖီၣ်ဝဲဒၣ်ပှၤဝံပှၤကလၤ, ယမၢဝဲဒၣ်မၤလိမၤအၢတၢ်, ယဘုၣ်အီၣ်ဆၣ်တသ့ဘၣ်န့ၣ် ဒ်သိးဒီး ယတဲလီၤဝဲဒၣ်လၢ ဘၣ်ဃးလၢပှၤမ့ၢ်ဟဲတဂၤန့ၣ် သုကစၢ်ဃုအီၣ်ကန့ၣ် ဘျီညါခဲန့ၣ်တၢ် အဝဲတဲဝဲဒၣ်, မ့ၢ်ခွါဧၢ, ဒ်သိးနတဲန့ၣ်လီၤ ဘၣ်ဃးလၢသးသဝီဖျၢၣ်ဒုး အိၣ်ဝဲထူတၢ်အၢတၢ်သီလီၤ. သနာ်က့ဒုး ပှၤကညီနၤဒုး တၢ်တုၤမ့ၢ်လၢဟဲတုၤလၢယအိၣ်ဘျီဒုး နတၢ်သ့တၢ်ဘၣ် နတၢ်ကူၣ်ဘၣ်ကူၣ်သ့ဒုးကဘၣ်အိၣ် တကဲးန့ၣ်မ့ၢ် အိၣ်ဒုးတအိၣ်က့ဘၣ်နၤ ခွါမုၣ်နၤတဲဝဲ တအိၣ် ဖဲလဲၤထီၣ်လဲၤလီၤဟးထီၣ်ဟးလီၤ ဖဲအီၣ်မ့ၤအီထံမတၤဒုး အိၣ်က့မးကဲကဲတဲဝဲ တမ့ၢ်ဘၣ်ခွါမုၣ် တဲယကစးထံပၠးနၤတစဲးဖိ မ့ၢ်နတဲယၤကသ့ယၤ ယအဲၣ်ဒိးကးနၤတစဲးဖိလီၤ. အံၤတဲဝဲဘၣ်ဃးလၢသဝီတဖျၢၣ်အံၤန့ၣ် သဝီတဖျၢၣ်အံၤန့ၣ် ဘၣ်ဃးလၢသဝီတဖျၢၣ်ဒုး သးမ့ၢ်ဘၣ်ကွၢ်ဒီးထံထံ သးမ့ၢ်ဘၣ်ဆိကမိၣ်ဒီးထံထံဒုး ဘၣ်ဒီးတမ့ၢ်လၢပှၤကညီဂ့ၤဘၣ်နၤ. ပှၤကညီဂ့ၤဒုးမ့ၢ်အိၣ်နာ်က့ဒုးအိၣ်ကစၢ်လီၤ အါတက့ၢ်လၢပှၤကညီလၢအအၢလီၤ. တဲဘၣ်ယၤမ့ၢ်ထံ မ့ၢ်တမ့ၢ်ဂ့ၤ ပှၢ်ဒ်သိးဒီးတၢ်မုၣ်တဂၤန့ၣ် ကနၣ်ထံယတၢ်တပျၢ်နီၤ, တၢ်ဒုးယမ့ၢ်တဲဒုးယမိၢ်ယပၢ်သ့ၣ်သူၣ်က့န့ၢ်သးက့န့ၢ်, အါ, တၢ်ယမ့ၢ်တဲအီၤဒီးတဂ့ၤဘၣ် တတဲဘၣ်တဂ့ၤဘၣ်နၤ, အါ, ခွါဧၢနၤတဲဝဲ, နသ့ၣ်ညါလံဒီး နသ့ၣ်ညါဒုးလိၣ်တဲဒီးနၤဝဲလဲၣ် ခွါမုၣ် ယသ့ၣ်ညါနက့ဒုး ယသ့ၣ်ညါ ယတဲတလီၤတံၢ်ဘၣ်မး, ခါဒုး မ့မ့ၢ်တၢ်မံၤမံၤဒုး မ့မ့ၢ်သုဒၢးသုလီၢ်ကျါဒုး ဘၣ်ဃးလၢပှၤဒၢးလၢနခိၣ်နဃၢၤကျါဒုး အကဲဝဲဒၣ်နတီၤလီၤ တဲဝဲ, တၢ်ဆိကမိၣ်မ့ၢ်တကမၣ်ဘၣ်န့ၣ်, အကဲဝဲဒၣ်ဒ်သိးနတီၤ, ဒ်သိးဒီးပှၤဂၢၤပှၤဟံၣ် ပှၤတီၢ်ပှၤဟံၣ်မ့ၢ်မး တဲဝဲဒၣ်, မ့မ့ၢ်လၢအဂ့ၤတဖျၢၣ်နအိၣ်လၢတၢ်ကံၢ်ပူၤ, မ့မ့ၢ်လၢအအၢတကျါနအိၣ်လၢတၢ်ဃၢၤ, တၢ်ဆိကမိၣ်တၢ်မ့ၢ်တကမၣ်ဘၣ်န့ၣ် ကဘၣ်မ့ၢ်ဒ်န့ၣ်, မ့ၢ်ဧါ မ့ၢ်ဘၣ်ဃီ တဲပျးယၤဒ် တဘျီညါခဲန့ၣ်တၢ်, နီၢ်တၢ်ပိာ်မုၣ်ဂၤန့ၣ် အမိၢ်ဒီးအပၢ်န့ၣ် ဟးထီၣ်ညီနၤနီၤ, ဟဲထီၣ်ညီလၢအအိၣ်နၤ, ပှၢ်ဖိဒိၣ်နၤ တဲဝဲဒၣ် နတဲတၢ်တခါန့ၣ်မး, နလဲၤသ့ၣ်ညါဒ်လဲၣ် ဖိဒိၣ်ခွါ ဖိနၤဖါတံၢ်ဒီးမုၢ်ဂၤန့ၣ် ယသ့ၣ်ညါန့ၣ် ယတသ့ၣ်ညါဘၣ်နၤ တဲဝဲ, တၢ်မ့ၢ်သးဒ်သိးလၢယတၢ်အိၣ်မူပူၤန့ၣ် ဝဲကွၢ်ဝဲယၤမး တဲဝဲ, တဲယၤမ့ၢ်ယိ, မ့ၢ်ဂ့ၤတမ့ၢ်ဂ့ၤ ပှၢ်ဘျီညါခဲန့ၣ် မုၢ်ဂၤဒီးဖါတံၢ်န့ၣ် တဲပျးဝဲတစဲးဖိနီၤ, တဲဝဲဒၣ်ဖိဒိၣ်, ဘၣ်ဃးလၢသးတဝီဖျၢၣ်ဒီး သးကတဲနၤယိယိလီၤ, ပှၤကညီလၢလဲၣ်လၢလီၢ်ဒီးဟဲဒီး, အလီၤမၢ်ဝဲတဝီဖျၢၣ်ဒီး, လၢ 40 50 လၢကယၤလံ, တဲဝဲဒၣ်, ဘၣ်ဃးဝဲဒၣ်သးဝဲဒၣ်ဒီးသးမၤတၢ်န့ၣ် သးပာ်ဝဲဒၣ်ပှၤဒၢးအိၣ်လၢတၢ်ဃၢၤကျါန့ၣ်ထံးမ့ၢ်ယၤ, ယထံး, တၢ်ဘၣ်ဃးရၢန့ၣ် အါတက့ၢ်လၢယတီၤ တဲဝဲဒၣ်, ကဲဝဲဒၣ်ယတီၤမးယပျဲၢ်, ဒ်သိးဒီးယအါလီၤ, ဘၣ်ဃးဒီးယလဲၤဟံးန့ၢ်ဝဲဒၣ်, ပှၤကညီလၢအသံရၢန့ၣ် တဲဝဲဒၣ် အခိၣ်လဲ, အဝံအကလၤ, သးဟးကဖီန့ၢ်, သးတ့နီၤဟံၣ်ဖိတဖျၢၣ်တဖျၢၣ်, အအံၤန့ၣ် ဒ်သိးဒီးတမဲာ်ကဒါလီၤ တဲပျးဘၣ်နီၤ, တဲပျးဝဲဒၣ်ဖိဒိၣ်ကၠီဘျီၣ်နီၤ, ဒ်သိးတမဲာ်ကဒါလီၤ တဲ နကွၢ်ဒီးဟံၣ်ဖးဒိၣ်ဟံၣ်ဖးထီ နလဲၤထီၣ်သ့ၣ်ကျၢၤ, နမ့ၢ်သ့ၣ်ညါအခၢးန့ၣ် ဒၢးဝဲန့ၣ်တမ့ၢ်ဒၢးဒိၣ်ဘၣ်, နလဲၤထီၣ်ပူၤတကျၢၤဘၣ်, ဒၢးဖိလီၤ တဲဝဲဒၣ်, ဒီးအဒိၣ်ကတၢၢ်သးအိၣ်တဖျၢၣ်အံၤလီၤ တဲဝဲ ဘျီညါခဲန့ၣ်တၢ်, ဖိၣ်ဃဲကၠီဘျီၣ်န့ၣ်, မ့ၢ်မုၢ်ဂၤတဲဝဲ, နမ့ၢ်တဲပျးဖဲန့ၣ်တကဲးဒ်သးသ့ၣ်ညါလံ. ဘျီညါခဲန့ၣ်တၢ်, မုၢ်ဂၤဒီးဖါတံၢ်တဲအီၤ ယကတဲပျးနပှဲၤန့ၣ် နသ့ၣ်ညါလီၤ. တဘျီန့ၣ်တၢ်, ဘၣ်ဃးလၢဖိၣ်ဃဲကၠီဘျီၣ်န့ၣ်နီၤ ဝဲလဲၤတဲဝဲပၢ်, ခွါမုၣ်က့ၤဘျဲၣ်န့ၢ်ဝဲထံဘျဲၣ် မိၣ်သးအီၣ်မးထံလဲၣ်နၤ, ဒီးအီၣ်ယၤဒီးတဲဝဲ, တဘျီညါခဲန့ၣ် တၢ်မုၣ်ဂၤန့ၣ် က့ၤဘျဲၣ်န့ၢ်ထံတဘျဲၣ်ယိယိလီၤနၤ တမၤနီတစိၢ်ဘၣ်. တၢ်မုၣ်ဂၤန့ၣ် က့ၤဘျဲၣ်န့ၢ်ဝဲဒၣ်ထံဘျီဒုးတၢ်, ဝဲဟ့ၣ်လီၤဝဲဒၣ်, ဟ့ၣ်လီၤလီၤဒီးဖိၣ်ဃဲကၠီဘျီၣ်န့ၣ်တၢ် ဝဲတူၢ်လီၤဝဲဒၣ်ထံခွဲးပူၤန့ၣ်အီၤ, တဘၣ်တၢ်နီတမံၤဘၣ်မး. ဖိၣ်ဃဲကၠီဘျီၣ်န့ၣ် တူၢ်လီၤဝဲဒၣ်စုနၢသၢဘိ ခွံခွါအီၤယၢ်ခီယၢ်ခီနီၤ, ခွံခွါအီၤယၢ်ခီယၢ်ခီလီၤဒုးတၢ်, ဝဲဒ်သိး ဝဲထိးလီၤဝဲဒၣ်အမဲာ်ချံန့ၣ်နီၤ, ထိးလီၤဝဲဒၣ်အမဲာ်ချံလီၤဒီး ပှၤဝဲကွၢ်ဝဲမ့ၢ်ကဲဃဲလီၤနၤ ဝဲဒၢးကျါဒီး ဒၢးဖိကျဲလီၤ. နကွၢ်ပူၤန့ၣ် တၢ်တအိၣ်နီတမံၤဘၣ်. ဝဲကွၢ်တရံးဝဲဝးဝးဝးဒၢးဒီး မ့ၢ်အဒၢးအိၣ်တၢ်ဖျၢၣ်တလဲၤလဲၤလီၤ. မ့ၢ်ဘၣ်ဃးလၢအဂၤန့ၣ် ကဒၢးဖိဒၢးဆၣ်လဲၤလဲၤလီၤဒီး ဒ်သိးဒီးပှၤတ့န့ၢ်ဝဲဒၣ် တၢ်မုၢ်ဃၢ်ဒဲးအအိၣ်ခါန့ၣ်နီၤ. တဘျီန့ၣ် ဖိၣ်ဃဲကၠီဘျီၣ်ဒုးသ့ၣ်ညါလံ. ကဲ မုၢ်ဂၤဒီးဖါတံၢ်ဧါ, တဲဝဲဒၣ် နသုခံဂၤ, နဒုးသုဒီဖိမိၢ်ခံဂၤသၢဂၤအံၤ, နသုဝဲအံၤတမ့ၢ်လၢပှၤဂ့ၤမးနီၤ, ပှၤအၢဖိမး, လီၤ, ပှၤအၢဖိဒီး နီၢ်နီၢ်ဒီးဘၣ်မၤသံဝံၤခဲလၢာ်လီၤမး. အါ မ့ၢ်မိၣ်သးမၤသံဒီးမၤသံသ့မး. ဘျီညါခဲန့ၣ် အပၢ်န့ၣ်သီၣ်လီၤလံနီၤ, တၢ်မုၣ်တဂၤန့ၣ် အပၢ်သီၣ်လီၤလံနီၤ. အါ တဲဝဲဒၣ် ဖိၣ်ဃဲကၠီဘျီၣ်တဲ ပှၤကညီတၢ်အိၣ်တၢ်ဆိးယၤဒီး အတဂ့ၤဘၣ်. အိၣ်တၢ်အိၣ်တၢ်ဆိးတၢ်ယၤဒီး နတမူတကိးကဟဲဟးလၢနအိၣ် ဒီးနမၤသံကွံာ်ကွ့ၢ်ကွ့ၢ်, ဟဲတဂၤဂၤဒီးနမၤသံကွံာ်, ဟဲခံဂၤဂၤဒီးနမၤသံကွံာ်, နဘုၣ်ဒၣ်လၢအတဂ့ၤ ဘုၣ်ဒၣ်လၢအတဝါဘၣ်ဒီး ဆူမဲာ်ညါအံၤမ့ၢ်အိၣ်ဒီး 3 နံၣ် 4 နံၣ်ဂၤမ့ၢ်တဟဲဘၣ်န့ၣ် ဝဲကအီၣ်ကဒါက့ၤနကစၢ်လီၤ ဖါတံၢ်တမုၣ်ဂၤဧၢ တဲဝဲဒၣ်. အါ ဖါတံၢ်ဂၤဒုးအီၣ်ဝဲတသ့ဘၣ်, အီၣ်ဝဲတသ့ဘၣ်, တၢ်ရဲၣ်န့ၣ်ပနၢၤဘၣ်လၢာ်လံ. နနၢၤပာ်ဒုးမ့ၢ်နၤဖါတံၢ်တဲဝဲ, တၢ်ဝဲန့ၣ် နနၢၤပာ်နာ်က့န့ၣ် မ့ၢ်လၢတဒုဧါ တဲဝဲဒၣ်, အဒုအါအိၣ်ဝးဝးနၤ, အဒုအါဘျီန့ၣ် ဒ်သိးဒီးအပှၢ်ထီၣ်တနီၤနီၤသ့ၣ် အဝဲပှၢ်ထီၣ်ဘျီဒီး အဝဲခိၣ်နူာ်ဆှါလီၤက့လီၤ, တမ့ၢ်လၢနမၤန့ၢ်လၢၤဘၣ်, နမ့ၢ်မၤဟးဂီၤဆိဒီးကဲ ဖါတံၢ်တဲဝဲ, ဒ်သိးဒီးနမ့ၢ်ရဲၣ်န့ၢ်အီၤန့ၣ်အထံအနိန့ၣ်ဒီး အဝဲကလဲၤဒၣ်ဖဲကလဲၤသ့, က့ၤဒၣ်ဖဲက့ၤသ့, အဝဲဒီး အအိၣ်ယါဒီး အံၤန့ၣ်ဖီၣ်န့ၢ်ဒီး တၢ်အူတၢ်ပီကတၢၢ်ထီၣ်ဒီးကတၢၢ်ထီၣ်တန့ၢ်, အဝဲကက့ၤအီၤဒီးက့ၤတတုၤ, ဟဲကတၢၢ်ထီၣ်ဟဲကတၢၢ်ထီၣ်တသ့, နတၢ်ဒုးဒဲတိၤဒဲဘၣ်ရၤမးနတဲဝဲ, ဝံသးစူၤပျၢ်က့ၤတထံၣ် အိၣ်ဧါ ဖါတံၢ်န့ၣ်ပိာ်ထီၣ်လံနၤ, အါ ဖိဒိၣ်နဟဲတုၤတခီတဘျီ, နတၢ်ကတိၤတခါအံၤထီၣ်လၢ်လံနၤတဲဝဲ, နအဲၣ်ဒိးကးဂံၢ်ကးဘါ, နအဲၣ်ဒိးစးပယၤနဖါတံၢ်ဒုးမ့ၢ်ဝဲလဲၣ်. အဲၣ်ဒိးစးပယၤဒုးတမ့ၢ်ယဘၣ်နၤတဲဝဲဒၣ်, နမ့ၢ်က့ၤဒုး နမ့ၢ်တမုာ်သူၣ်မုာ်သးဝဲဒုး နမ့ၢ်အဲၣ်ဒိးစးပယၤဖိဒိၣ်ဒုး စးသ့မးတဲဝဲ, တၢ်မ့ၢ်သးဖါတံၢ်ဒုး ဒိၣ်ထီၣ်လၢညါဒုး တၢ်ကူၣ်ဘၣ်ကူၣ်သ့ဒုး ကအါနီၢ်မ့ၢ်ဝဲဖိဒိၣ်တစဲးဖိ, အါတနၤမ့ၢ်က့ၤဒုး မ့မ့ၢ်ထံခံဒုး ထံဒုဒုးတနၢၤထံဆှံဘၣ် တၢ်ဆိကမိၣ်န့ၣ်, တၢ်လၢတၢ်ဝံသးဒိၣ်ဒုးတနၢၤတၢ်ဝံသးစူၤဘၣ် တၢ်ဆိကမိၣ်န့ၣ်မး ပှၢ်ဖါတံၢ်န့ၣ်ပှံၢ်လီၤလံနၤ, ထံၣ်ညါခဲန့ၣ် ဖါတံၢ်န့ၣ် အဝဲအူထီၣ်ဝဲကၠီစုဖှံလၢနီၤ, အူထီၣ်စုဖှံဖှံ တထံၣ်ဃီဃီန့ၣ် ပှၢ် ပှၤဒၢးတကျါန့ၣ် ကဲဝဲဒၣ်ဒ်သိးတၢ်ဝံတၢ်ကလး, တၢ်ဝံတၢ်ကလးန့ၣ် ပၢလီၤလံနၤ, နကွၢ်ဒုးပှၢ်တဒုဒုဒု မဲစွဲလီၤခီစွဲလီၤန့ၣ်နီၤ, မဲတဒုဒုနကွၢ်မ့ၢ်လၢတိတလိၣ်ဒီးတကးန့ၣ်နီၤ ဖါတံၢ်ထံၣ်ညါခဲအံၤ နစးယၤယၤလံမး, စးလံနၤတဲဝဲ, နၤဒုးနမ့ၢ်မိၣ်သးနၤသးဒုးတဘျီညါခဲဒုး ယဆိကမိၣ်နကဘၣ်ဒီး နတက့ၤဘၣ်လၢၤဘၣ်, က့ၤဘၣ်က့ၤ က့ၤဘၣ်က့ၤ ဖါတံၢ်ဧၢတဲဝဲဒၣ်, တနၤမ့ၢ်က့ၤဒုး မၤလီၤမၢ်ကွံာ် တဲမၤလီၤမၢ်ကွံာ်နတၢ်ကျါ နမ့ၢ်တမၤလီၤမၢ်ဘၣ်ဒုး အခါဒုး ယမ့ၢ်မၤသံဖုးနတၢ် ယမ့ၢ်မၤသံဖုးနတၢ်, ယမ့ၢ်မၢကဒါက့ၤနတၢ်ဖိတၢ်လံၤကျါ ဟးက့ၤမၤကဒါကစၢ်ဒုး တလိၣ်ဘၣ်တဲလၢယတၢ်အၢတၢ်သီဘၣ်. ဟ့ ယကတဲဝဲလဲၣ် တဲဝဲ ယၤန့ၣ်ယတတဲတၢ်ဘၣ်. ယၤန့ၣ်ယလိၣ်ဘၣ် ယယၤသူတခါန့ၣ်လီၤ တဲဝဲ. ယမ့ၢ်ထံၣ်ဘၣ်ယယၤသူတၢ်တကျးန့ၣ် ယသးမၢလီၤ ယမ့ၢ်သံနာ်က့ တဲဝဲ. ဟဲ ဘျီယၤခဲဝဲ ကိးထီၣ်ဝဲတၢ်ဝံတၢ်ကလး တၢ်မုၢ်ကူတၢ်မုၢ်ဃၢ်ကျါန့ၣ်နီၤ. ဟဲ ပှၤတမှံၤတဂၤ ယအီၣ်ဂ့ၤခဲလၢာ် တဘျီညါခဲန့ၣ် ပှၢ် တၢ်မုၢ်ကူတၢ်မုၢ်ဃၢ်ကျါန့ၣ် ဟဲဃီၤဝဲလံနီၤ. နံၤထီၣ်ကကကးကး ဟဲဃီၤဒ်တဒုဒုဖးဒိၣ် ဘၣ်ဒုဒုန့ၣ် ဟဲဖျါကဒုကဒုနီၤ. ဘၣ်ဒုဒုန့ၣ် ဟဲဖျါနီၢ်ခိနီၤ. ဘၣ်ဒုဒုဟဲဒ်န့ၣ် ပိာ်လိာ်ပိာ်ငဲၢ် မဲာ်ဆွဲလီၤခီဆွဲ တမ့ၢ်ဆူၣ်တဘိဘိအိၣ်တထါန့ၣ်ဒီးနီၤ. ဘျီညါခဲန့ၣ်တၢ် ဖိၣ်ဃဲကၠီဘျီၣ်န့ၣ် ဆ့ၣ်နီၤဝီၤတကံၢ်ဃဲ လၢလၢပှၤဟံၣ်ပူၤနီၤ. ဆ့ၣ်နီၤဝီၤတကံၢ်ဃဲ ဘျီဒီးတၢ် ဟဲဘူးထီၣ် ဘူးထီၣ်ဘူးထီၣ်ဘျီန့ၣ် ဖိၣ်ဃဲကၠီဘျီၣ်န့ၣ် ခးမတဲထီၣ်ဝဲဒၣ်စုန့ၣ် ထဲထဲထဲသၢထံၣ်နီၤ. ကဲ တၢ်မုၢ်ဃိ တၢ်မုၢ်ဃၢ်တဒူၣ်အံၤတဲဒၣ် အခါအံၤန့ၣ် ပှၤဖီၣ်သုဝံသုကလၤ ပှၤဆိးတံၢ်သုဒီးတၢ်အူတၢ်ပီ, သုကက့ၤအီၤဒီးသုက့ၤတဘၣ်, သုလဲၤအီၤဒီးသုလဲၤတဘၣ်ဘၣ်. ခါန့ၣ်တဲဝဲဒၣ် ပှၤကညီလၢအဆိးတံၢ်သုတဂၤန့ၣ် ကိးဒုဒဲး သုမၤဖိၣ်သံက့ၤအီၤန့ၣ် သုမ့ၢ်မၤဖိၣ်သံက့ၤအီၤမ့ၢ်ဝံၤန့ၣ် ဘၣ်ဃးဒီးလၢ သုမ့ၢ်မိၣ်သးသံဒီးသုသံသုက့ၤတုၤ သုမိၣ်သးကတၢၢ်အီၤလၢခိဒီးသုကတၢၢ်ထီၣ်သ့, ယကနဲၣ်န့ၢ်က့ၤသုကျဲ လၢအဂ့ၤ, ယကရဲၣ်န့ၢ်က့ၤသုထံ ကရဲၣ်န့ၢ်က့ၤသုနိ. ဘျီန့ၣ် တၢ်မုၢ်ဃၢ်တဒူၣ်န့ၣ်နီၤ ပှၤတဖိဝဲဒၣ်လၢ ပှၤဒုးတံၢ်အီၤကစၢ်တဂၤန့ၣ်နီၤ. ပှၤဒုးတံၢ်ကစၢ်တဂၤလီၤဒီး ပှၤအိၣ်ဒီးတၢ်အူတၢ်ပီန့ၣ် ပှၤဒုးအါလီၤဒီးမၤတဘၣ်နီၤ. တၢ်ဒုးအါလီၤဒီး တၢ်ဝဲတ့ၢ်အီၤဒီး တၢ်ဖီၣ်ချုး, တၢ်ဖီၣ်ချုးလီၤဒီး တၢ်မၤသံဝဲဒၣ်အီၤန့ၣ်နီၤ. တမ့ၢ်လၢတၢ်မၤသံအီၤဝံၤဒီးတချုးအီၣ်ဘၣ်န့ၣ် တၢ်ဖိဒိၣ်ကၠီဘျီၣ်န့ၣ်တဲအီၤ ကဲလံ ကဲလံ, တၢ်မုၢ်ဃိတၢ်မုၢ်ဃၢ်ဧၢ, ထံၣ်ညါခဲဒီး ပှၤကညီလၢအဒုးနၤဆီၣ်နၤသ့ၣ်တဖၣ်ဒီး သံလံ. အခါအံၤန့ၣ် သုမိၣ်သးသံလီၤကထၢဧါ, သုမိၣ်သးကတၢၢ်ထီၣ်ဧါ, သုမိၣ်သးထံၣ်ကျဲလၢအဂ့ၤဧါ, ကစးပၠးသုထံၣ်. ပှၤတနီၤနီၤဒီး မိၣ်သးကတၢၢ်လၢအဂ့ၤ တဲဝဲဒၣ်, ပှၤဃးလိာ်ပှၤဝဲဒီး ယဟဲအိၣ်ဒီးဖးယံာ်လံ, မၢလိၣ်မၢအၢယၤ တဲဝဲဒၣ်. ယတအီၣ်ဘၣ်မၢယအီၣ် ယတမၤသံဘၣ်မၢယမၤသံ, ပှၤကညီန့ၣ်ဟဲအဂၤဒိၣ်ဒိၣ်လံ တဲဝဲ. ပှၤကညီဟဲအဆံလၢကယၤလံ, ဘၣ်အီၣ်ဝဲန့ၣ် တဲဝဲ. တုၤဖဲနၤတဂၤလီၤ, ပအီၣ်ဒီးအီၣ်တန့ၢ်ဘၣ်, တၢ်တကိးန့ၣ်သံဝဲဒၣ်သၢဂၤ တဲဝဲဒၣ်. ဘၣ်ဝဲဒၣ်ဒီးဃဲၤစုၣ်ဘီစုၣ်လီၤ တဲဝဲဒၣ်. ပှၤ ပှၢ်ဝဲန့ၣ် အသ့ဒၣ်ဖးကျါညါ တဲဘၣ်ဃးနကွၢ်လၢ အဖယါစ့ၢ်ခိၣ်န့ၣ်မး သးထံၣ်လၢာ်လံ တဲဝဲဒၣ်ဘၣ်ဃးဒီးအဖယါစ့ၢ်ခိၣ်တကျါ သးထံၣ်လၢာ်လံ. နမ့ၢ်ထံၣ်န့ၣ် နသ့ၣ်ညါလီၤ တဲပှၤဝဲန့ၣ် တမ့ၢ်လၢပှၤဂ့ၤဘၣ်, ပှၤမၤတၢ်အၢဖိလီၤ. တၢ်မုၢ်ဃူတၢ်မုၢ်ဃၢ် တၢ်ဝံတၢ်နါသ့ၣ်ဧၢ, တဲဝဲဒၣ် ဆ့ၣ်နီၤဘါလီၤယၤကိးဂၤဒဲး. ဘျီန့ၣ် တၢ်ဆ့ၣ်နီၤဘါလီၤဝဲအီၤန့ၣ် ဘါလီၤဝဲဒၣ်ဖိၣ်ဃဲကၠီဘျီၣ်န့ၣ်ကိးဂၤဒဲးအီၤနီၤ. ဘျီညါခဲန့ၣ် ဖိၣ်ဃဲကၠီဘျီၣ်သးဒူၣ်န့ၢ်ဝဲန့ၣ် ရဲၣ်လီၤဒီးထံရဲၣ်လီၤဒီးနိ, နဲၣ်န့ၢ်ဝဲအမုၢ်နဲၣ်န့ၢ်ဝဲလါန့ၣ်နီၤ, တဂၤလၢလီၢ် တဂၤလၢလီၢ် တဂၤလၢကျဲ တဂၤလၢကျဲ, မ့ၢ်မိၣ်သးကတၢၢ်ထီၣ်ဒီးကတၢၢ်ထီၣ်, မ့ၢ်မိၣ်သးက့ၤအီၤဒီးက့ၤ, မ့ၢ်မိၣ်သးလဲၤဒီးလဲၤ, တဂၤလၢတၢ်လိၣ်ဘၣ် တဂၤလၢတၢ်တီၢ်ဖး တဂၤလၢမိၣ်သးလဲၤ တဂၤလၢမိၣ်သးက့ၤန့ၣ်, ဘၣ်ဃးဒီးလၢ ပှၤဖီၣ်န့ၢ်သုဝံသုကလၤကျါန့ၣ် ခဲအံၤန့ၣ် ပျၢ်က့ၤသု ပျၢ်က့ၤအစု ပျၢ်က့ၤအခီၣ်, ဒ်သိးဒီးလီၤကဆှၣ်ဝဲဒၣ်ဒီး ဒ်သိးဒီးထံဘၣ်အသိးလီၤ. ဘျီညါခဲန့ၣ် ဖိၣ်ဃဲကၠီဘျီၣ်န့ၣ် လူလီၤဝဲဒၣ်ထံန့ၣ်နီၤ. တုၤမ့ၢ်လၢလူလီၤထံဘျီဒီး တၢ်မုၢ်ဃၢ်ဒူၣ်န့ၣ် လီၤမၢ်ဝဲပြး, လီၤမၢ်ပြးဘျီဒီး ပှၢ်ဒ်သိးဒီး တၢ်ပိာ်မုၣ်တဂၤန့ၣ်နီၤ, တၢ်ပိာ်မုၣ်တဂၤန့ၣ် အမိၢ်န့ၣ် တၢ်ဝဲလဲၤတဲဝဲဒၣ် ဖိၣ်ဃဲကၠီဘျီၣ်န့ၣ်နီၤ, ပှၢ်နၤနမၤသံဝဲဒၣ်ယပၢ်နီၤ, ပှၢ်နသူၣ်သူၣ်နသးအၢနီၤ, နသူၣ်သူၣ်နသးအၢ နဟဲမၤသံလၢယပၢ်ဂီၢ် ယမၤသံနပၢ်ဒုးမ့ၢ်ဒုးမ့ၢ် ယခွါမုၣ်တဲဝဲဒၣ်, သနာ်က့ဒီး တမ့ၢ်လၢယမၤသံလၢယစုဘၣ်, လၢအတၢ်အူအတၢ်ပီ အတၢ်စုၣ်အတၢ်ပျၢ်ကျါန့ၣ်လီၤ. အတၢ်က့ၤဘၣ်က့ၤအကဒါကစၢ်, တချုးလၢယမၤဘၣ်န့ၣ် ယတဲအီၤလံဒီး ဘျီညါခဲန့ၣ် တၢ်ဒီဖိမိၢ်ခံဂၤန့ၣ် ကနၣ်ထံညီတၢ်ယနီၤ, တၢ်ပိာ်မုၣ်ဂၤန့ၣ် တဲအီၤမ့ၢ်ဒုးမ့ၢ်ခွါနၤ, မ့ၢ်ဘၣ်ဃးလၢသးပၢ်အံၤလဲၤပူၤကွံာ်လၢညါဃီန့ၣ် သးတဲအီၤယဲ, လၢသးနီၢ်ဆံးဆံးလီၤ. တၢ်တဂ့ၤဘၣ်န့ၣ်မၤတဂ့ၤ, တၢ်တဂ့ၤဘၣ်န့ၣ်မၤတဂ့ၤ ဒ်သိးဒီးသးပၢ်အီၤဒီး တၢ်ပာ်ကဲတအိၣ်ဘၣ်, ဒ်သိးဒီးမိၣ်သးဒိၣ်ကၠိကၠီ မိၣ်သးသိဝဲဒၣ်လၢတၢ်တဂ့ၤတၢ်တဝါဘၣ်, ဒ်သိးဒီးတၢ်ဖိတၢ်လံၤသ့ၣ်တဖၣ်န့ၣ် ဝဲမၢအီၣ်ဆှၢအီၣ်ဝဲဒၣ်သ့တဲဝဲဒၣ်, ဒ်သိးဒီးဝဲတဘၣ်ဖံးဘၣ်မၤမးတဂ့ၤ ဝဲမၢဝဲတဖံးမၤမတၤသ့, လဲၤဃုအီၣ်လဲၤဃုအီၣ်မတၤဒုးသ့တဲဝဲဒၣ်. ဖိၣ်ဃဲကၠီဘျီၣ်တဲအီၤ, တၢ်သ့ၣ်တဖၣ်န့ၣ် ပမ့ၢ်ဘၣ်တဲဒီး ဝဲသူဝဲဒၣ်န့ၣ် သူအီၤလၢ တၢ်အူတၢ်ပီ, တၢ်အူတၢ်ပီသ့ၣ်နမ့ၢ်သူအီၤလၢအဂ့ၤန့ၣ်အဂ့ၤလီၤ. ဝဲသူဝဲဒၣ်လၢအတဂ့ၤအီၤလီၤ တၢ်ကမၣ်န့ၢ်အီၤလံ, ခဲဒုးတဘၣ်ဆိကမိၣ်လၢယတၢ်ကမၣ်ဘၣ်. သုမ့ၢ်ဆိကမိၣ်လၢယတၢ်ကမၣ်နာ်က့ဒုး ဘျီညါခဲဒုး ယဲဒုး လဲၤပူၤကွံာ်လံ ဘၣ်ဃးလၢပှၤဝံပှၤကလၤ, တၢ်ဝံတၢ်နါဒိၣ်ဒုး ယနဲၣ်န့ၢ်ဝဲဒၣ်အမုၢ်အကျဲ, ယရဲၣ်န့ၢ်ဝဲဒၣ်အထံအနိဒုးဝံၤလံ, တဘၣ်ဆဲးဘၣ်ဘျးလၢယၤလၢၤဘၣ်, ယကျဲအိၣ်ဒီးယကလဲၤဒီးလီၤ. ဘျီညါခဲန့ၣ် ဖိၣ်ဃဲကၠီဘျီၣ်န့ၣ် ဝံထီၣ်ဝဲဒၣ်ထၢၣ်န့ၣ်နီၤ, ဝံထီၣ်အထၢၣ်ဒီးဒုးကစံၣ်လီၤဃီဘျီဒီး တၢ်ပိာ်မုၣ်ဂၤန့ၣ် ဖ့ၣ်ထုးကဒါဝဲအီၤန့ၣ်နီၤ. တဲဝဲဒၣ်တမ့ၢ်ဘၣ်, ခွါဧၢ အိၣ်ခိးဘၣ်ဖဲတကၠိၢ်သးကတဲနၤတထံၣ်, တဲဝဲဒၣ်, ခဲဒုးဘၣ်ဃးဒီးလၢယပၢ်ဒုးတအိၣ်လၢၤဘၣ် တဲဝဲဒၣ်, ယအိၣ်က့ၤဒီးယမိၢ်ခံဂၤ ဒီးမတၤတဂၤလဲၣ် လၢကလုၢ်အီၣ်လုၢ်အီက့ၤယၤ တဲဝဲဒၣ် တလိၣ်ဘၣ် ခွါမုၣ်, ပှၤကညီလၢကလုၢ်အီၣ်နၤဒုးအိၣ်ဒၣ်ခီလီၤ တဲဝဲဒၣ် ယဲဒၣ်ဒ်လုၢ်အီၣ်လုၢ်အီနၤဒုးတသ့ဘၣ်, ယတၢ်လဲၤတၢ်က့ၤဒုးအိၣ်ဒံး တုၤမ့ၢ်လၢနဟဲတုၤလၢယအိၣ်လီၤဒုး, ယတပျၢ်လဲၤယတပျၢ်က့ၤနၤဘၣ် တဲဝဲဒၣ်. ဖိၣ်ဃဲကၠီဘျီၣ်တဲအီၤ နပျၢ်ဘၣ်ဒုးသ့ဝဲလဲၣ် ခွါမုၣ်ဧၢ, တၢ်သးဝဲဒၣ်ဒုး သးတၢ်လဲၤသးတၢ်က့ၤအိၣ်ဒံး ပျၢ်တၢ်, တနာ်က့လၢသးမ့ၢ်ဟးက့ၤမး သးခါက့ၤဟးဖဲနအိၣ်ဒီး, တသ့ဘၣ် တဲဝဲဒၣ်. တသ့ဘၣ်ဘျီဒုးတၢ်, ပှၤမူထီၣ်ကဒါလၢဒၢးဘျီဝဲက့ၤထီၣ်ကဒါလီၤန့ၣ်နီၤ, က့ၤထီၣ်တဲ တဲဝဲတၢ်ဖဲန့ၣ်တၢ်ပျၢ်ဒီးလီၤန့ၣ်, မိၢ်န့ၣ်တၢ်တဲဖိမုၣ်ဒီး နမူထီၣ်နခွါဝံၤလံဒီး, နဖီယၤမ့ၤဖီယၤထံဒီး, ဒီးကစၢ်မိၣ်သးမ့ၤမိၣ်သးထံဝဲဒီး မိၢ်တဲ, အဝဲဒၣ် မ့ၢ်ယၤန့ၣ်ဒီးတဲကဒါနၤဒီးယခွါတဂၤအံၤ ဘျီန့ၣ်မိၢ်န့ၣ်ဆ့ၣ်နီၤတဲဝဲတၢ်န့ၣ် တၢ်မုၣ်ဂၤန့ၣ်က့ၤဖီဝဲဒၣ်မ့ၤန့ၣ်, တၢ်မုၣ်တဂၤန့ၣ်က့ၤဖီမ့ၤလီၤဒီး တၢ်မုၣ်ဂၤန့ၣ် အမံၤဝဲဒၣ်ယၤလဲၣ်နီၤ ယသးပ့ၤနီၣ်ကိးဝဲဒၣ်မံၤန့ၣ်နီၤ, ယၤယမ့ၢ်တဲလွဲန့ၣ် အိၣ်ဒီးယသးပ့ၤနီၣ်နီၣ်ပထံၣ်ပထံၣ်နီၤ. တၢ်မုၣ်တဂၤန့ၣ် ကိးဝဲဒၣ်လၢအမံၤလၢနီၢ်တလူထူနီၤ, နီၢ်တလူထူ, နီၢ်တလူထူ ကိးဝဲဒၣ်မံၤလၢနီၢ်တလူထူနီၤ. တဲဝဲဒၣ်နီၢ်တလူထူန့ၣ် ဘၣ်ဃးဒီးလၢက့ၤဖီမ့ၤန့ၣ် ပှၤကညီလၢဖံးချ့မၤချ့ ပှၤကညီလၢမၤတၢ်လီၤက့လီၤနီၤ. ဘၣ်က့ၤဖီမ့ၤဘၣ်ဒီး တပနံးအခံပနံးန့ၣ် ဖီမ့ၤတ့အီၣ်တၢ်ဝံၤလီၤနီၤ. ဖီမ့ၤတ့အီၣ်တၢ်ဝံၤလီၤဒီးကိးဝဲဒၣ် ဖိၣ်ဃဲကၠီဘျီၣ်မ့ၤန့ၣ်နီၤ, ကဲ ဟဲအီၣ်မ့ၤကီး. ဖိၣ်ဃဲကၠီဘျီၣ်တဲအီၤ အီၣ်မ့ၤဒုးမ့ၢ်ဒုးမ့ၢ်နီၤ, ပမ့ၢ်အီၣ်မ့ၤဒုးဘၣ်အီၣ်တကိးလီၤ တဲဝဲဒၣ်, ဘၣ်အီၣ်တဘျီဃီ, ဒီးမ့ၢ်ဘၣ်အီၣ်တဘျီဃီဒီး အီၣ်ဘျီဃီဒီးတဲဝဲ, တၢ်အိၣ်သၢဂၤဒီး မ့ၢ်အိၣ်အါဂၤဒုး တဲတမံၤဒီးအိၣ်သၢဂၤဒီး တဘျီန့ၣ်တၢ် အီၣ်ဝဲဒၣ်မ့ၤန့ၣ် အီၣ်ဝဲသၢဂၤန့ၣ်နီၤ, အီၣ် ပှၤအီၣ်မုၢ်ဟါဖဲန့ၣ်ဒီးနီၤ, တဲဝဲဒၣ်တဲဒၣ်စ့ၢ်ထီၣ် နခွါဧၢနၤ, ဒီးသးပၢ်ဒီးအသံမးဖဲတၢ်ပျီပူၤန့ၣ်ဒီး, ဒီးဘၣ်ခူၣ်လီၤဘၣ်ဘၢကယၤထံၣ်ညါအံၤ, ဒီးခူၣ်လီၤဘၣ်ဘၢဒီးမ့ၢ်နကလဲၤမၢဒီးမတၤတဂၤလဲၣ်အံၤ, ဒီးတဲဝဲဒၣ် တၢ်သးအိၣ်တၢ်လီၢ်လီၢ်အံၤ ပှၤဒူဂၤဒူအီၣ်တအိၣ်နီတဖျၢၣ် ကဒၢးတအိၣ်နီတဖျၢၣ်တဲ, အိၣ်သးတဖျၢၣ်လီၤဒီး ပဘၣ်လဲၤဝဲသၢဂၤအံၤန့ၣ်သ့ တဲဝဲဒၣ်, ဒီးမ့ၢ်ဘၣ်လဲၤဒီးလဲၤယၤ, မုၢ်ဟါဖဲဒီးလဲၤ မၤလိာ်ဂီၤတကဲအီၤ တဲဝဲ, တၢ်သံလံနပၢ်မးလဲၣ် တဲလဲၤခူၣ်လီၤကွံာ်တဟါညါအံၤ, ဘျီန့ၣ်လဲၤခူၣ်လီၤဘၣ်ဘၢဝဲဒၣ်န့ၣ်နီၤ, လဲၤခူၣ်လီၤဘၣ်ဘၢဘျီဒုးတၢ် ဒ်သိးဒီးဖိၣ်ဃဲကၠီဘျီၣ်န့ၣ် ဘါန့ၢ်ဝဲတၢ်ရဲၣ်န့ၢ်ထံ နဲၣ်န့ၢ်ဝဲမုၢ်လါဝံၤဘျီဒုးတၢ် မုၢ်ခံး ဒီးခံးမးသ့ၣ်တကးဘၣ်နီၤ ခံးလၢခံးမဲာ်ညါန့ၣ် တုၤလၢမုၢ်ဟါမုၢ်ခံးဘျီဒုး ဖိၣ်ဃဲကၠီဘျီၣ်န့ၣ်တၢ် တဲခွါမုၣ် သးလဲၤတဘၣ်သးက့ၤတဘၣ်လၢၤဘၣ် သးကမံညီၤဖဲအံၤလီၤ. ဃီဒုးဖိၣ်ဃဲကၠီဘျီၣ်န့ၣ် လိၤလိၤကမံဒုးဘၣ်ဃးဒီးလၢ အတၢ်သ့တၢ်ဘၣ်တၢ်အူတၢ်ပီသ့ၣ်တဖၣ်ဒီး ဝဲကဂၢၤလီၤသးမိၢ်မိၢ်နီၢ်နီၢ်အံၤလီၤနီၤ. ဖိၣ်ဃဲကၠီဘျီၣ်တဲအီၤ ယကမံတီၢ်ဖဲနဒၢးလီၤခွါမုၣ် မၤတဘၣ်ဘၣ်, ဝံသးစူၤ တၢ်နမၢမံတီၢ်ဖဲ ယကမံညီၤဖဲအံၤ ဘျီန့ၣ်တၢ် ဟဲဝဲဒီးမံ ဖဲကဒိးနီၤ, လိၤလိၤကမံလံဝဲဒၣ်ဖဲကဒိးန့ၣ်နီၤ, အဝဲအူလီၤဝဲဒၣ်အစုနၢခိၣ်န့ၣ်သၢဘိလီၤန့ၣ်တၢ် အဝဲကွဲးတဲဖဲရဲၣ်ရဲၣ်ရဲၣ်သၢထံၣ်, ဘျီဝဲကွဲးဖးထီလီၤတထံၣ်လီၤဒီးဝဲမံဝဲဒၣ်နီၤ. မံဝဲဒၣ်လီၤဒုးမံ မံမံပှၢ်, မုၢ်နၤဒုးတမံမီၢ်တၢ်နီတမံၤဘၣ်နီၤ, မံမီၢ်တၢ်မံဒုးမံဘၣ်လၢမုာ်မုာ်, မံဘၣ်လၢခုၣ်ခုၣ်လီၤနီၤ, တၢ်တမၤစိး တၢ်တမၤတၢ တၢ်တမၤအိၣ် တၢ်တမၤဂီၤနီတမံၤဘၣ်နီၤ. မံ မံပၢၢ်တုၤလၢ မုၢ်ဝါစၢ်ကလါနီၤ. မုၢ်ဝါဘျီဒုး ပမ့ၢ်ဘၣ်တဲဒီးဒ်သိးလၢ နီၢ်တလူထူန့ၣ်နီၤ ဟူးထီၣ်တ့ၢ်အီၣ် ဟူးထီၣ်ဖီဂီၤမး, ဟူးထီၣ်တ့ၢ်အီၣ် ဟူးထီၣ်ဖီဂီၤဘျီဒုး မုၢ်ဝါထီၣ်ပံၤ အဝဲကိးထၢဝဲဒၣ် ဖိၣ်ဃဲကၠီဘျီၣ်န့ၣ်, ကိးက့ၤထၢဖိၣ်ဃဲကၠီဘျီၣ်ဒုး ဖိၣ်ဃဲကၠီဘျီၣ်န့ၣ် ဟူးထီၣ်ဝဲဒၣ်န့ၣ်နီၤ. ဟူးထီၣ်ဘျီဒုးတၢ် ဟူးထီၣ်ပျၢ်မဲာ် ဟူးထီၣ်ပျၢ်နါ, ပျၢ်မဲာ်ပျၢ်နါဘျီဒုး ပှၢ်ဖိၣ်ဃဲကၠီဘျီၣ်န့ၣ်တဲအီၤ ခွါမုၣ် အီၣ်မ့ၤဂီၤလံ, တနၢမ့ၢ်က့ၤ ဘိၣ်န့ၢ်သးတၢ်လီၤ သးတအီၣ်ဒံးညီဘၣ် သးကလဲၤအီၣ်လၢညါဃီ. နီၢ်တလူထူတဲအီၤ နတအီၣ်ဘၣ်ဒုးသ့ဘၣ်, နဘၣ်အီၣ်, သးခွဲးလီၤဒုးဝံၤလံ, နဘၣ်အီၣ်တကိးမ့ၤဒီးနၤနယၤဒီးသးမိၢ်သၢဂၤလီၤ တဲဝဲအိၣ်နီတဂၤလၢၤဘၣ် ခဲအံၤန့ၣ် ဘျီညါခဲန့ၣ်မၤတဘၣ်ဒီး ကၠီဘျီၣ်ဃီဒုးအီၣ်ဝဲဒၣ်န့ၣ်နီၤ. အီၣ်အီၣ်အီၣ်ဝံၤလံ, ဘျီညါခဲန့ၣ် အီၣ်မ့ၤအီထံဝံၤလီၤဒုးတၢ် ဆ့ၣ်နီၤအီမီၢ် ဆ့ၣ်နီၤအီခွးနီၤ, အီမီၢ်ခွးဝံၤလီၤဒုး တဲဒၣ်ခွါမုၣ် သးကလဲၤဒီးလီၤ. တဲဝဲဒၣ်ခွါဒီး နဒီးနကလဲၤဒီးလီၤဒီး ဘၣ်ဃးဒီးလၢနမံၤနသၣ်ခါဒီး တၢ်တသ့ၣ်ညါဘၣ်နၢ်ဟူဘၣ်ဘၣ်ဒုးတညီဝဲလဲၣ် တဲဝဲဒၣ်, နကဘၣ်ဟ့ၣ်တဲန့ၢ်ယၤလၢနမံၤနသၣ်မး တဲဝဲဒၣ်. ယမံၤယသၣ်ဒီး မ့ၢ်ဘၣ်တဲပျးနၤဒီး ပှၤကိးဝဲဒၣ်လၢ ယအိၣ်ဖျဲၣ်လီၤသီသီခါန့ၣ် ယမိၢ်ကိးန့ၢ်လၢကၠီဘျီၣ်တဲဒၣ်, လၢညါခီၣ်ထံးခါန့ၣ် ယမဲာ်န့ၣ်ဘျီၣ်ကိးပၤဒဲး ယတထံၣ်တၢ်ဘၣ်တဲဝဲဒၣ်, တုၤမ့ၢ်လၢယမဲာ်ကပီၤထီၣ်ဘျီဒီး အကိးတၢ်ဝဲယၤလၢကၠီဘျီၣ်ကၠီဘျီၣ်န့ၣ်, ခါဒီးယမိၢ်သံယပၢ်သံဘျီဒီး ပှၤကိးယၤလၢဖိၣ်ဃဲကၠီဘျီၣ်န့ၣ် တဲဝဲဒၣ်. တၢ်ပိာ်မုၣ်တဂၤန့ၣ်တဲ ဘၣ်ဃးဒီးလၢနၤတဂၤအံၤ, လၢညါခါနတဲလၢနမဲာ်ဘျီၣ်ဒီး နမဲာ်နၤလဲၤထံၣ်ဒီးက့ၤတၢ်ကလီၤ ထံၣ်ဒီးတၢ်ကလီၤဒီးတဒံးဘၣ်ဂၤဘၣ် တဲဝဲဒၣ်, တၢ်ဖ ဝါအိၣ်တဂၤ တဲဒၣ်တၢ်မၤဘျါန့ၢ်က့ၤသးဒီး တၢ်မၤဘျါန့ၢ်က့ၤသးလီၤဒုး သးထံၣ်ဒၣ်ဝဲတၢ်ကန့ၣ်လီၤ. မ့ၢ်ဘၣ်ဃးဒီးလၢသးဝဲဒၣ်န့ၣ် ဘၣ်ဃးဒီးလၢ တၢ်အၢတၢ်သီန့ၣ် သးတလိၣ်ဘၣ်မး, ဘၣ်ဃးလၢပှၤအၢပှၤသီမ့ၢ်အိၣ်န့ၣ် သးကလဲၤမၤလီၤမၢ်ကွံာ် တဲဒၣ်ဘၣ်ဃးဒီးလၢပှၤဘုၣ်တၢ်လၢတဂ့ၤတၢ်လၢတဝါ ဘုၣ်တဲပြဲၢ် ဘုၣ်တဲယူၤ ဘုၣ်တၢ်မုၣ်ဃူ ဘုၣ်တၢ်မုၣ်ဃါ ဒ်သိးဒီးတနီၤနီၤန့ၣ် မၤတၢ်အၢမၤတၢ်သီဒီး သးကလဲၤသိၣ်လဲၤသီလၢအဂ့ၤ, သိၣ်သီမ့ၢ်တန့ၢ်ဘၣ်ဒီး မ့ၢ်ဘၣ်မၤသံဒီး ပကမၤသံ, ကၠီဖျီၣ်န့ၣ်တဲအီၤ အံၤန့ၣ် ခွါမုၣ် တလိၣ်ဘၣ်ဆိကမိၣ်ယၤနီတကၠိၢ်ဘၣ် တဲဝဲဒၣ်, ဘၣ်ဃးဒီးလၢနပၢ်အံၤဒၣ်အမၤတၢ်တဂ့ၤဘၣ်, မၤတဂ့ၤဘၣ်ဘျီဒီး မ့မ့ၢ်လၢနမၤတဂ့ၤဘၣ် နမ့ၢ်အၢၣ်လီၤနတၢ်ကမၣ်ဒီး အတတုၤဘၣ်လၢတၢ်ဟးဂီၤတၢ်ဟးဂီၤဘၣ် တဲ တၢ်တအၢၣ်လီၤတၢ်ကမၣ်အီၤလီၤ, အဝဲဘၣ်တူၢ်ဝဲဒၣ်န့ၣ် တဲဝဲ တဲဝဲဒၣ်တမ့ၢ်ဘၣ် ခွါကၠီဖျီၣ်ဧၢ, နမ့ၢ်လဲၤနာ်က့ ပှဲၤပှဲၤဒီးကပျၢ်နခံ, ဖိၣ်ဃဲကၠီဖျီၣ်တၢ်နပျၢ်တသ့ဘၣ် ခွါမုၣ်, ယကလဲၤဆူညါန့ၣ် တၢ်ကီတၢ်ခဲန့ၣ်အိၣ်အါဒံး, ယကလဲၤဆူညါန့ၣ် တၢ်ကီတၢ်ခဲန့ၣ်အိၣ်အါ, နီၢ်မ့ၢ်အိၣ်ဒံး, နီၢ်မ့ၢ်ပျၢ်ဘၣ်ဖုးယခံဒီး တၢ်ကီတၢ်ခဲမ့ၢ်ကဲထီၣ်သး တပူၤလၢ်လၢ်ဒီး ခဲကီးဖဲယတဂၤအဂီၢ်န့ၣ် အ့မတၤလီၤ တၢ်ယကမၤန့ၢ်နသုဂီၢ်ဒုးဘၣ်ဒီး ယမၤတသ့ဘၣ်. အိၣ်ဖးကၠီဖဲအံၤ မ့ၢ်တုၤလၢ သးမ့ၢ်ဟးက့ၤကဒါမးဒီး သးကဟးက့ၤပိာ်ကၠိနၤ, တဘၣ်ဆိကမိၣ်နီတမံၤဘၣ် သးကဟးက့ၤကျဲဖဲနအိၣ်အံၤလီၤ. တနါမ့ၢ်က့ဒီး အိၣ်ဒီးနမိၢ်ခံဂၤန့ၣ် သုတဆိကမိၣ်တၢ်လၢအအၢသီတဂ့ၤ, သုတမၤတၢ်လၢအအၢသီလၢၤတဂ့ၤ, တဲဝဲဒၣ်, ဖံးအီၣ်မၤအီၣ်, ဖဲးအီၣ်ဃုာ်တစဲးဖိတမှဲးဖိန့ၣ် နအီၣ်သ့လီၤ, အိၣ်ပာ်စၢၤဒီဖိမိၢ်ခံဂၤအံၤ, တဲဝဲ. သးဝဲန့ၣ်ကလဲၤန့ၣ် ဘၣ်ယံာ်ဧါဘၣ်မုာ်ဒီးတသ့ၣ်ညါဘၣ်, ဘၣ်တုၤလၢသးမဲာ်ဖီၣ်ခိၣ်ဝါဒီးသးတသ့ၣ်ညါဘၣ်. သးတၢ်ပညိၣ်ဒုးအိၣ်ဒံး, လၢညါန့ၣ် သးကျဲဒုးတကတၢၢ်ဒံးဘၣ်. မ့ၢ်လၢ သးခိၣ်မ့ၢ်ဝံၢ်က့ၤဒီး သးဟးက့ၤဖဲနအိၣ်နီၢ်ကီၢ်လီၤ, သးတလံၣ်နၤဘၣ်, တဲဝဲဒၣ်. နမ့ၢ်တဲလၢ ယလံၣ်နၤခီန့ၣ် ယဟ့ၣ်ပာ်လီၤနၤတတၢ်တမံၤ နဟ့ၣ်ပာ်လီၤယၤမနုၤလဲၣ် တဲဝဲ. ယဟ့ၣ်ပာ်နၤဒ်တၢ်အိၣ် တဲဝဲ. တဘျီညါခဲန့ၣ် နတနာ်ယၤဘၣ် တဲဝဲဒၣ်, ယကဟဲက့ၤအိၣ်နၤတီတီလီၤ. တဘျီညါခဲန့ၣ် တၢ်ဖိၣ်ဃဲကၠီဖျီၣ်န့ၣ် ထုးထီၣ်ဝဲဒၣ်လ့ကွဲးဘိဘိ ကွဲးလီၤဝဲဒၣ်အဂီၤန့ၣ် ကြဲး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 လီၤန့ၣ်, ကွဲးလီၤဝဲဒၣ်မံၤဒီးသၣ်လီၤဒုးအံၤ, နမ့ၢ်တဲလၢ ယကလံၣ်အီၣ်နၤန့ၣ်အံၤ ယဟ့ၣ်လီၤပာ်နၤလၢယတၢ်ဂီၤတဘ့ၣ်အံၤ တဲဝဲ. အံၤန့ၣ် ယတၢ်ဂီၤတဘ့ၣ်န့ၣ် နမ့ၢ်တအီၣ်ဘၣ် နမ့ၢ်တအီၣ်ဘၣ်ဘၣ်န့ၣ် တဲဝဲ နဆိကမိၣ်ထီၣ် နနီၣ်ထီၣ်ဘၣ်လၢယၤန့ၣ်, ဖဲန့ၣ်တမိၣ်သးအီၣ်မ့ၤအါဘၣ် တမိၣ်သးအီၣ်ထံအါဘၣ် တဲဝဲ, ဒီဖိမိၢ်ခံဂၤန့ၣ် လဲၤပာ်လီၤလၢနဘုသးကျါန့ၣ် တဲ နဘုသးနမ့ၢ်အိၣ်မ့ၢ်စှၤနပာ်လီၤဘုသးကျါန့ၣ်, နအီၣ်နာ်က့န့ၣ် နအီၣ်တလၢာ်ဘၣ် တဲဝဲ, တဟါက့ၤန့ၣ် နအီၣ်တလၢာ်ဘၣ်. ပှၤဘၣ်ဃးလၢနီၢ်တလူထူၣ်န့ၣ် တဲဝဲ, အဝဲသးအိၣ်ဝဲဒၣ်ကၠီဖျီၣ်ပှၢ်တဃဲလီၤနီၤ, တဲဝဲဒၣ်အမိၢ်န့ၣ်ဒုး, အမိၢ်ဒီးသးအိၣ်ကဲအီၤကဲလီၤနီၤ. အမိၢ်တဲအီၤ နသးမ့ၢ်အိၣ်ဒီး ဘၣ်ဃးတၢ်ပိာ်ခွါဝဲဒီး ပှၤယိပှၤတီလီၤ, မိၢ်တဲနမ့ၢ်မၤတသ့လီၤ. ဘၣ်ဃးဒီးလၢ ဖိၣ်ဃဲကၠီဖျီၣ်ဒီးနီၢ်တလူထူၣ်, ဖိၣ်ဃဲကၠီဖျီၣ်ဒီးနီၢ်တလူထူၣ်အံၤ နီၣ်ဂံၢ်ခံ, နီၣ်ဂံၢ်ခံဒီး ပကပာ်မတုာ်ဒီးဖဲတစဲးဖိ, ပကလဲၤဒီးလၢ နီၣ်ဂံၢ်သၢလီၤ. တမူတကိးပုၢ်ကၠီဝဲၢ်ခွါဖိဒိၣ်ကၢ်လံ, ဒီးပှၤကလုာ်ကနၣ်တၢ်ဖိကိးဒ်နီၢ်ဂၤဒဲး မၤသ့အီၣ်အိၣ်မၤထီၣ်ထီ, ထီဘိမ်ယွၤဆိၣ်ဂ့ၤဘၣ်သုထီဘိတက့ၢ်. တၢ်ဘျုးလီၤ.